ပစံးဘျုးကစၢ်ယွၤဒိၣ်မးန့ၣ်လီၤ. မုၢ်တဂီၤအံၤ ကစၢ်ယွၤကတဲာ်ကတီၤန့ၢ်ကဒီးပဝဲဒၣ်သ့ၣ်တဖၣ် လၢမုၢ်နံၤဃံလၤအသီကဒီးတနံၤ လၢပကအိၣ်မူလဲၤခီဖျိဘၣ် လၢကစၢ်ယွၤအတၢ်ပၢတၢ်ဆှၢပဝဲဒၣ်သ့ၣ်တဖၣ်အဃိဒီး ပစံးဘျုးကစၢ်ဒိၣ်မးန့ၣ်လီၤ. လၢတနံၤညါအံၤအဂီၢ် ကစၢ်ယွၤအၢၣ်လီၤတၢ်ဒီးပဝဲဒၣ်သ့ၣ်တဖၣ်လၢလၢပှဲၤပှဲၤ လၢအိၣ်ဒီးပဝဲဒၣ်သ့ၣ်တဖၣ် လၢဒီတနံၤညါ ပတၢ်လဲၤသ့ၣ်တဖၣ်အပူၤ, ဒီးတကးဒံးဘၣ်တနံၤညါအံၤ ဒ်အမ့ၢ်ဝဲဒၣ်ကစၢ်မုၢ်နံၤ စီဆှံအသိးန့ၣ်ဒီး ဒီတနံၤညါစ့ၢ်ကီး ကစၢ်ကအိၣ်ဒီးပှၤန့ၣ် ကစၢ်အၢၣ်လီၤတၢ်ဒီးပဝဲဒၣ်သ့ၣ်တဖၣ်လၢလၢပှဲၤပှဲၤ ဂ့ၤဒ်အံၤ, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤအသိးန့ၣ်ဒီး တနံၤညါအံၤ ပသးခုဒီးပစံးဘျုးက့ၤကစၢ်ယွၤအဃိဒီး တၢ်အဆိကတၢၢ်ပကဟ့ၣ်သကိး တၢ်လၤကပီၤ, ဒီးပကဆၢဂ့ၤဆၢဝါလိာ်သကိးပသး, ဒီးပကဆၢဂ့ၤဆၢဝါလိာ်ပသး ဒီးကစၢ်ခရံာ် ခီဖျိလၢတၢ်ကတိၤ လၢအမ့ၢ်ဝဲဒၣ်နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ လၢသးတဖျၢၣ်ဃီ ကိးဂၤဒဲးန့ၣ်တက့ၢ်. တၢ ခံ သၢ, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ယွၤအပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ် လၢအိၣ်လၢကစၢ်အပူၤခဲအံၤသ့ၣ်တဖၣ်ကိးဂၤဒဲး ဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, နၤလၢအဂ့ၤကိးဂၤဒဲး, ဒီးဟါလၢအဂ့ၤကိးဂၤဒဲးန့ၣ်လီၤ. မ်ကစၢ်ယွၤလၢအမူဝဲတဂၤ အဘျုးထူးဖှိၣ်ထီဒီးအတၢ်ဆိၣ်ဂ့ၤဆိၣ်ဝါအလၢအပှဲၤ အတၢ်ဃူတၢ်ဖိးတၢ်မုာ်တၢ်ခုၣ်သ့ၣ်တဖၣ်န့ၣ် ကလီၤဘၣ်လၢပဝဲယွၤအပှၤမုၣ်ကိးဂၤဒဲးအလိၤ ထူးထူးတီၤတီၤတက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသးလၢအဆိန့ၣ်လီၤ. တနံၤညါအံၤပသးခုဒိၣ်မးလၢပစးထီၣ်ဘၣ်မုၢ်တနံၤအံၤဒီးကစၢ်ယွၤ, ပစးထီၣ်ဘၣ်မုၢ်တနံၤအံၤ လၢပအိၣ်ဘၣ်လၢကစၢ်အပူၤ, ပစးထီၣ်ဘၣ်မုၢ်တနံၤအံၤ ခီဖျိလၢ ပကနၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် အဃိဒီးပစံးဘျုးက့ၤကစၢ်ဒိၣ်မးန့ၣ်လီၤ. ယွၤအကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ တဲဝဲဒၣ် စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, ဘျုးဖှိၣ်အိၣ်ဝဲ လီၤထူလီၤယိာ်လီၤ. အသိးန့ၣ်ဒီး တနံၤညါအံၤ ယွၤလၢပဘါအီၤတဂၤအံၤန့ၣ် မ့ၢ်ယွၤလၢအကြၢးဒီးတၢ်လၤတၢ်ကပီၤန့ၣ်လီၤ. ဟ့ၣ်ယွၤလၢတၢ်လၤကပီၤ ကြၢးဒီးအမံၤ ဘါထီၣ်လၢတၢ်စီဆှံအဃံလၤအသိးန့ၣ်ဒီး မုၢ်တဂီၤအံၤ ပကဘူၣ်ထီၣ်ဘါထီၣ်သကိးကစၢ်ယွၤ လၢတၢ်သးခုတၢ်သးဖှံ ဒီး ပကဘါထီၣ်သကိးကစၢ်ယွၤ လၢတၢ်သးစၢၢ်ဆၢအပူၤ နီၢ်နီၢ်ကိးဂၤဒဲးန့ၣ်တက့ၢ်. ပကဘါထုကဖၣ် ကွဲမုာ်ကစၢ်ယွၤ ဒီးပကစးထီၣ်ပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးက့ၤကစၢ်ဒိၣ်မးန့ၣ်လီၤ. ကစၢ်မၤတၢ်ဂ့ၤဒိၣ်မးလၢပဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. ကစၢ်ဟ့ၣ်ပှၤတၢ်အါမး, ကစၢ်ကတဲာ်ကတီၤန့ၢ်ပှၤတၢ်အါမး, ကစၢ်ဟ့ၣ်ပှၤမုၢ်နၤမုၢ်ဆါ, ကစၢ်ဟ့ၣ်ပှၤဂီၤဟါ, ကစၢ်ဟ့ၣ်ပှၤတၢ်ခံးတၢ်ကပီၤသ့ၣ်တဖၣ်, ကစၢ်ကတဲာ်ကတီၤန့ၢ်ပှၤတၢ်သ့ၣ်တဖၣ်အံၤ မ့ၢ်တၢ်လၢအဂ့ၤဒီးအလၢပှဲၤဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးက့ၤနၤဒိၣ်မးလီၤ. ဖဲလၢပလိၣ်ဘၣ်တၢ်တဘျီဂ့ၤတဘျီဂ့ၤန့ၣ် နမ့ၢ်ကစၢ်လၢတလဲၤသဒၣ်ကွံာ်ပဝဲဒၣ်သ့ၣ်တဖၣ်ဘၣ်. နမ့ၢ်ကစၢ်လၢမၤစၢၤပှၤ, မၤလၢပှဲၤန့ၢ်တၢ်လၢအလိၣ်ဒီးပဝဲဒၣ်သ့ၣ်တဖၣ်အဃိဒီး တၢ်ဘျုးဒိၣ်မးလီၤ. ယွၤပကစၢ်ဧၢ, မုၢ်တနံၤအံၤစ့ၢ်ကီး နဘျုးနဖှိၣ်အသီသ့ၣ်တဖၣ် အိၣ်ကတဲာ်ကတီၤပာ်အသးလၢပဝဲယွၤအပှၤမုၣ်ကိးဂၤဒဲးအဂီၢ် ဒီးပဝဲခဲလၢာ်ခဲဆ့အဂီၢ်န့ၣ်လီၤ. မုၢ်နံၤအသီ, တၢ်ဆၢကတီၢ်အသီ, ယွၤကလုၢ်ကထါတၢ်မ့ၢ်တၢ်တီ လၢပကနၢ်ဟူအီၤအသီ, ဒီးတကးဒံးဘၣ် ခီၣ်ကါသ့ၣ်တဖၣ်လၢပကခါထီၣ်အီၤအသီ, ဒီးယွၤပကစၢ်ဧၢ, အဒိၣ်ကတၢၢ် သူၣ်သးသ့ၣ်တဖၣ်အံၤန့ၣ် ကမ့ၢ်တၢ်အသီလၢကစၢ်ယွၤအဂီၢ်, ဒီးကဲထီၣ်တၢ်သးခု တၢ်သးမုာ်လၢကစၢ်သးဘိယွၤအဂီၢ်. ပၢ်ယွၤဧၢ, မုၢ်တဂီၤအံၤ ပဟဲသုးဘူးပသးဆူနခီၣ်ထံးမဲာ်ညါဒီးပဟ့ၣ်လီၤအးလီၤက့ၤ နီၢ်ခိနီၢ်သးခဲလၢာ်လၢယွၤအစုပူၤလီၤ. ကတိၤတၢ်ဒီးပဝဲယွၤပှၤမုၣ်ကိးဂၤဒဲး ခီဖျိလၢကစၢ်အကလုၢ်ကထါတၢ်မ့ၢ်တၢ်တီလၢကသီၣ်ထီၣ်လၢမုၢ်တဂီၤအံၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤတၢ်ထုကဖၣ်သကွံာ်ကညး တၢ်ထုကဖၣ်ဆၢဂ့ၤဆၢဝါ ကမ့ၢ်ဒၣ်ဝဲတၢ်ဘၣ်ကစၢ်အသး, ဒ်န့ၣ်အသိး ဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ်ကိးဂၤဒဲး, ဃုာ်ဒီးတၢ်ပီးတၢ်လီသ့ၣ်တဖၣ် လၢမုၢ်တဂီၤအံၤပဆိးကါအီၤမ့ၢ်ဂ့ၤ, ဒ်န့ၣ်အသိးပှၤလၢကမၤသကိးတၢ်လၢမုၢ်တဂီၤအံၤမ့ၢ်ဂ့ၤ, ဒီးဒ်န့ၣ်အသိးတၢ်ခဲလၢာ်ခဲဆ့ လၢပကဆိးကါအီၤ ဒီးပကဖံးမၤအီၤလၢမုၢ်တဂီၤအံၤမ့ၢ်ဂ့ၤန့ၣ်ဒီး ပၢ်ယွၤ ပဟ့ၣ်လီၤအးလီၤဆိလၢကစၢ်အစုပူၤလီၤ. တၢ်တလၢတပှဲၤဒီးပှၤကညီ, တၢ်တလၢတပှဲၤဒီးတၢ်ဖိတၢ်လံၤ တၢ်ပီးတၢ်လီသ့ၣ်တဖၣ်အိၣ်အါမးန့ၣ်လီၤ. ဘၣ်ဆၣ် တၢ်လၢတၢ်ပှဲၤဒီးကစၢ်လီၤ. ယွၤပကစၢ်ဧၢ, သးကညီၤဒီးကွၢ်ကပာ်ကွံာ် ပဝဲကိးဂၤ တၢ်ဂံၢ်စၢ်ဘါစၢ်တၢ်တလၢတပှဲၤသ့ၣ်တဖၣ်, သးကညီၤတူၢ်လိာ်ဒိကနၣ်ဘၣ်ဒ် တၢ်ဃ့ကညးကိးထီၣ်သ့ၣ်တဖၣ် ဒ်န့ၣ်အသိး ယွၤပကစၢ်ဧၢ, သးကညီၤဒီး အိၣ်ပိာ်မၤစၢၤပှၤလၢတၢ်ဘူၣ်တၢ်ဘါအံၤ, စးထီၣ်လၢအခီၣ်ထံးတုၤလၢအဝံၤတစု ဒ်တၢ်ဘၣ်ကစၢ်အသး ထဲလၢခရံာ်မံၤအဃိပဃ့နၤ, စံးဘျုးက့ၤနၤ ကွဲမုာ်နၤ, ဒီးဟ့ၣ်လီၤအးလီၤက့ၤ တၢ်အိၣ်မူတၢ်ဆၢကတီၢ်နီၢ်ခိနီၢ်သးခဲလၢာ်လၢယွၤအလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံ ယွၤပကစၢ်ဧၢ, အၤမ့ၣ်. မုၢ်တဂီၤအံၤ ထါသးဝံၣ်လၢပကသးဝံၣ်စံးထီၣ်ပတြၢၤကစၢ်ယွၤ အသီနီၣ်ဂံၢ် 61 န့ၣ်လီၤ. အသီနီၣ်ဂံၢ် 61, မူခိၣ်ကလူးအတၢ်သးဝံၣ်, 61, မူခိၣ်ကလူးအတၢ်သးဝံၣ်, Hark the Herald Angels Sing, အိၣ်ဝဲဒၣ်ယဲၢ်ဆၢ, ပကသးဝံၣ်ဒီးစံးထီၣ်ပတြၢၤ သးဝံၣ်ထီၣ်ကစၢ်ယွၤ လၢတၢ်သးဝံၣ်ဖိကိးဆၢဒဲးန့ၣ်တက့ၢ်. ဒိကနၣ်ကလုၢ်သးဝံၣ်, ယ့ၣ်ၡူးဖိသးအိၣ်ဖျဲၣ်လံ, လၢဟီၣ်ခိၣ်တၢ်ဃူတၢ်ဖိး, ယွၤဒိးန့ၢ်မၤဖိသးကိး, ပှၤကလုာ်ခဲလၢာ်သ့ၣ်ဧၢ, လၢသူၣ်ခုသးခု တၢ်ဘျုးဒိၣ်မးန့ၣ်လီၤ. မုၢ်တနံၤအံၤ ပအိၣ်ဒီးကစၢ်အကလုၢ်ကထါသၢတီၤ ဒ်ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါ ဃုထၢတ့ၢ်လံဝဲဒၣ်အသိးန့ၣ်လီၤ. ယွၤအကလုၢ်ကထါအဆိကတၢၢ်တတီၤန့ၣ် ဖျါဝဲဒၣ်ဖဲလံာ်ရိမ့ၤ အဆၢဒိၣ် 12 အဆၢဖိ 2 န့ၣ်လီၤ. လံာ်ရိမ့ၤအဆၢဒိၣ် 12 အဆၢဖိ 2 န့ၣ်လီၤ. တဲဝဲဒၣ်, ဒီးသုတအိၣ်ဒီးပှၤအအံၤတဃၣ်ဖိအက့ၢ်အဂီၤတဂ့ၤ. မ့မ့ၢ်လဲလိာ်သုက့ၢ်သုဂီၤ လၢတၢ်မၤက့ၤသုသးသီ, ဒ်သိးသုကမၤကွၢ်ယွၤအတၢ်ဘၣ်အသးလၢအမ့ၢ်တၢ်ဂ့ၤ, ဒီးတၢ်လၢပဂ့ၤအဲၣ်ဒိး, ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. ခံတီၤတတီၤန့ၣ် ဖျါဝဲဒၣ်ဖဲလံာ်မးသဲ အဆၢဒိၣ် 28 အဆၢဖိ 19 န့ၣ်လီၤ. လံာ်မးသဲအဆၢဒိၣ် 28 အဆၢဖိ 19 န့ၣ်လီၤ. မၤသးဒ်န့ၣ်ဒီး, လဲၤဒုးကဲထီၣ်ပှၤအကလုာ်တဖၣ်ခဲလၢာ် လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤအပူၤတက့ၢ်. သၢတီၤတတီၤဒီးကတၢၢ်တတီၤန့ၣ် ဖျါဝဲဒၣ်ဖဲလံာ် 1 ကရံၣ်သူး အဆၢဒိၣ် 15 အဆၢဖိ 58 န့ၣ်လီၤ. လံာ် 1 ကရံၣ်သူး အဆၢဒိၣ် 15 အဆၢဖိ 58 လၢအစံးဘၣ်ပှၤ, မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်လၢယအဲၣ်အီၤသ့ၣ်ဧၢ, မ့ၢ်သုသ့ၣ်ညါ လၢသုမၤတၢ်လၢကစၢ်အပူၤန့ၣ် တမ့ၢ်ဘၣ်တၢ်ကလီကလီဘၣ်သတးဒီး, မ်သုအိၣ်စံာ်အိၣ်ကျၢၤ, အိၣ်ဂၢၢ်အိၣ်ခၢၣ်, ဒီးမၤတၢ်အါအါဂီၢ်ဂီၢ် လၢကစၢ်အတၢ်မၤတထံၣ်ဃီတက့ၢ်. တၢ်ဘျုးဒိၣ်မးလီၤ. မုၢ်တဂီၤအံၤ ပအိၣ်ဒီးပပုၢ်ဒ့မုၣ်သရၣ်မုၣ်လုၢ်ဒိၣ်ပှ့ၤဒိၣ်, ပုၢ်ဒ့မုၣ်သရၣ်မုၣ်လၢပအဲၣ်ဘၣ်အီၤ, မ့ၢ်ဝဲဒၣ်ပပုၢ်ဒ့မုၣ်သရၣ်မုၣ်မုၢ်စ့ဖီ လၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပပုၢ်ဒ့မုၣ်သရၣ်မုၣ်စ့ဖီအစုပူၤ လၢကဟ့ၣ်ခီဟ့ၣ်နီၤပှၤလၢယွၤအကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ. အဆိန့ၣ်နီၤ သးခုဒီးစံးဘျုးက့ၤကစၢ်အဘျုးဖှိၣ်ဒိၣ်မးန့ၣ်လီၤ. ဒီးအဒိၣ်အါဆၢကတီၢ်နၣ်ရံၣ်အံၤနီၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ် ပကဆၢဂ့ၤဆၢဝါလိာ်သကိးပသးလၢနီၤ ဂီၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုး ဒ်န့ၣ်အသိးပဒီပုၢ်ဒီဝဲၢ် လၢအိၣ်လၢတၢ်လီၢ်အယံၤသ့ၣ်တဖၣ်, ဒီးတနီၤကအိၣ်လၢကီၢ်ချၢ ဒီးအဝဲသ့ၣ်တဖၣ်အဂီၢ်ဒုးကမ့ၢ်နၤ, ဒီးတနီၤကမ့ၢ်နံၤ, အဃိသတးဒီးပဆၢဂ့ၤဆၢဝါလိာ်ပသး လၢတၢ်သးတဖျၢၣ်ဃီ, ကိးဒံနီၢ်ဂၤဒဲးလၢပဝဲသ့ၣ်တဖၣ် ကစၢ်ယွၤကတဲာ်ကတီၤန့ၢ်ပှၤမုၢ်နံၤမုၢ်သီန့ၣ်နီၤ ပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ, ဒီးပကမ့ၢ်ပှၤသ့ၣ်တဖၣ်လၢမူဒီးမၤလၤကပီၤဒံးကစၢ်ယွၤန့ၣ်တက့ၢ်. ဒီးအဒိၣ်အါလီၤ ဂီၤဒီးကတီၢ်နၣ်ရံၣ် စံးဘျုးက့ၤကစၢ်အဘျုးဖှိၣ်ဒိၣ်မး, ဘၣ်မနုၤအဃိသတးလၢပဘၣ်စံးဘျုးကစၢ်ယွၤလဲၣ်နီၤ, ကစၢ်ယွၤဆိၣ်ဂ့ၤပှၤ, ဒီးဆၢကတီၢ်ခဲအံၤ ပမ့ၢ်ကွၢ်က့ၤန့ၣ် ပအိၣ်မူဘၣ်လၢစိၤဆၢကတီၢ်လၢ ကီဝဲခဲဝဲနးဝဲ, ဘၣ်ဆၣ်သနာ်က့န့ၣ် ပစံးဘျုးကစၢ်ယွၤလၢအပာ်မူဒံးပှၤ, ဒီးဖဲပှၤဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဆၢကတီၢ်န့ၣ် ပဝဲသ့ၣ်တဖၣ် ပအိၣ်ဘၣ်လၢလီၢ်မုၢ်စိပၢၤ, ဒီးပတတုၤဆူတၢ်ဟးဂူာ်ဟးဂီၤဒံးဘၣ်. အဃိသတးဒီးပဘၣ်စံးဘျုးကစၢ်ယွၤဒိၣ်မးန့ၣ်အလီၢ်အိၣ်ဝဲဒၣ်န့ၣ်လီၤ. ဒီးအဒိၣ်အါဒီးစံးဘျုးဘၣ်က့ၤ ပမိၢ်တၢ်အိၣ်ဖှိၣ် လၢပဘူၣ်သကိးဘါသကိးဘၣ်ဒံးတၢ် လၢတၢ်ကီတၢ်ခဲအပူၤဘၣ်ဆၣ်သနာ်က့န့ၣ် ပစံးဘျုးဘၣ်က့ၤပခိၣ်ပနၢ်သရၣ်သ့ၣ်တဖၣ် အဝဲသ့ၣ်တဖၣ်ရဲၣ်ကျဲၤဝဲတၢ်ဆၢကတီၢ် ဒီးပဝဲယွၤပှၤဂီၢ်မုၢ်သ့ၣ်တဖၣ်လၢပဘူၣ်သကိးဘါသကိးဘၣ်တၢ် ဒီးပနၢ်ဟူဘၣ်ဒံးကစၢ်ယွၤကလုၢ်ကထါအဃိသတးဒီး ပစံးဘျုးဘၣ်က့ၤ ပခိၣ်ပနၢ်သ့ၣ်တဖၣ် ဖးဒိၣ်ဖးဒိၣ် ဒီးအဒိၣ်အါ ယနီၢ်ကစၢ်ဒၣ်ဝဲဂီၤဒီးကတီၢ်နၣ်ရံၣ်အံၤ ယစံးဘျုးဘၣ်က့ၤလၢပဝဲၢ်သရၣ်ဒိၣ်အဝဲနီၢ်ကစၢ်ဒၣ်ဝဲ ဟ့ၣ်ယၤတၢ်ခွဲးတၢ်ယာ် ဒီးဟ့ၣ်ယၤတၢ်ဆၢကတီၢ်လၢပဝဲသ့ၣ်တဖၣ် ပကဟံးန့ၢ်သကိးသးအတၢ်ဂံၢ်တၢ်ဘါ လၢပကဒုးသ့ၣ်နီၣ်ထီၣ်လိာ်သကိးက့ၤပသးလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ဒီးအဃိသတးဒီး ဆၢကတီၢ်နၣ်ရံၣ်အံၤ ဒ်မုၢ်ကပသရၣ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်လံာ်စီဆှံသၢတီၤအသိးန့ၣ် ယကသးအိၣ်က့ၤဖးဖျါထီၣ်က့ၤဝဲဒၣ်န့ၣ်လီၤ. ဒီးတၢတတီၤန့ၣ်မ့ၢ်ဝဲဒၣ် လံာ်ရိမ့ၤအဆၢဒိၣ် 12 အဆၢဖိ 2, ဒီးသုတအိၣ်ဒီးပှၤ အအံၤတဃၣ်ဖိအက့ၢ်အဂီၤတဂ့ၤ. မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးအသိး, ဒ်သိးသုကမၤကွၢ်ယွၤအတၢ်ဘၣ်အသးလၢအမ့ၢ်တၢ်ဂ့ၤ, ဒီးတၢ်လၢပဂ့ၤအဲၣ်ဒိး, ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. ခံတီၤတီၤန့ၣ် ပျၢ်ဖဲလံာ်မးသဲအဆၢဒိၣ် 28 အဆၢဖိ 19, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်ဒီးဖိခွါဒီးသးစီဆှံအမံၤအပူၤတက့ၢ်. ဒီးလံာ်စီဆှံသၢတီၤတီၤန့ၣ် ဖျါဖဲလံာ် 1 ကရံၣ်သူး အဆၢဒိၣ် 15 အဆၢဖိ 58, မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်လၢယအဲၣ်အီၤသ့ၣ်ဧၢ, မ့ၢ်သုသ့ၣ်ညါလၢသုမၤတၢ်လၢကစၢ်အပူၤန့ၣ်တမ့ၢ်ဘၣ်တၢ်ကလီကလီဘၣ်သတးဒီး, မ်သုအိၣ်စံာ်အိၣ်ကျၢၤအိၣ်ခၢၣ်, ဒီးမၤတၢ်အါအါဂီၢ်လၢကစၢ်အတၢ်မၤတထံၣ်ဃီန့ၣ်တက့ၢ်. ဒီးဘၣ်ဃးဒီးလံာ်စီဆှံဖိသၢတီၤအံၤန့ၣ် ယနီၢ်ကစၢ်ဒၣ်ဝဲ ဂီၤဒီးကတီၢ်နၣ်ရံၣ်အံၤ ပကမၤလိသကိးပတၢ်ဂ့ၢ်မိၢ်ပှၢ်န့ၣ် ဘၣ်ဃးဒီးလဲလိာ်သးဒီးမၤယွၤအတၢ်မၤတထံၣ်ဃီန့ၣ်လီၤ. လဲလိာ်သးဒီးမၤယွၤအတၢ်မၤတထံၣ်ဃီန့ၣ်လီၤ. ဒီးတုၤမ့ၢ်ပတဲလၢ တၢ်လဲလိာ်သးန့ၣ် ဖဲန့ၣ်ပကထံၣ်ဘၣ်လၢအစိန့ၣ် သရၣ်ဖးဒိၣ်တဂၤ အဝဲအုၣ်အသးဒီးအဝဲတဲဝဲဒၣ်လၢ သးပာ်လီၤသးသးလၢ သးကဆီတလဲကွံာ်ဝဲဒၣ် ဟီၣ်ခိၣ်အတၢ်အိၣ်သးသ့ၣ်တဖၣ်, ဒီးတကးဒံးဘၣ်သးဟံၣ်ဖိဃီဖိ သးဒူၣ်ဖိထၢဖိသ့ၣ်တဖၣ်, ဒီးသးဘၢၣ်ကဝီၤသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် သးဂုာ်ကျဲးစၢးထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ်တန့ၢ်ဘၣ်. ဒီးတုၤမ့ၢ်လၢသရၣ်ဖးဒိၣ်တဂၤအံၤန့ၣ် အဝဲအတၢ်အိၣ်မူလၢအဘူးကတၢၢ်ဆၢကတီၢ်မးဒီးအဝဲ တၢ်လၢအဝဲသ့ၣ်ညါက့ၤဝဲတခါန့ၣ် အဝဲပလၢၢ်ဘၣ်က့ၤဝဲလၢ ဒ်သိးပဝဲသ့ၣ်တဖၣ် ပကဆီတလဲ ပဟီၣ်ခိၣ် ပကဆီတလဲ ပထံပကီၢ် ပကဆီတလဲ ပဟံၣ်ဖိဃီဖိဒူၣ်ဖိထၢဖိအတၢ်အိၣ်သးအဖီခိၣ်န့ၣ် ပဝဲသ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်ဆီတလဲကွံာ်ပသးအဆိကတၢၢ်န့ၣ်လီၤ. အဃိသတးဒီး အခီပညီပကထံၣ်ဘၣ်လၢသရၣ်တဂၤအံၤန့ၣ် အဝဲအတၢ်သ့ၣ်ညါအံၤ ဆှၢက့ၤအီၤလၢ ပဝဲသ့ၣ်တဖၣ်န့ၣ် တၢ်တခါလၢပကဆီတလဲအီၤအဖီခိၣ်န့ၣ် အလီၢ်အိၣ်လၢပကဘၣ်ဆီတလဲဆိက့ၤပတၢ်အိၣ်မူဒီးပနီၢ်ကစၢ်ဒၣ်ပဝဲန့ၣ်မးဒီး လၢဟံၣ်ဖိဃီဖိ ဒီးလၢထံကီၢ် ဒီးဘၢၣ်ကဝီၤန့ၣ် ကပိာ်ထီၣ်က့ၤဝဲဒၣ် တဆီဘၣ်တဆီ ဒီးပလဲလိာ်ကွံာ်အီၤကသ့ဝဲဒၣ်န့ၣ်လီၤ. အဃိသတးဒီး လၢဘၣ်ဃးဒီးတၢ်လဲလိာ်ကွံာ်တခါအံၤန့ၣ် စီၤပီလူးအနီၢ်ကစၢ်ဒၣ်ဝဲ အဝဲဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤရိမ့ၤဖိသ့ၣ်တဖၣ် ဒီးပသ့ၣ်ညါတ့ၢ်လံ. ဒီးစီၤပီလူးန့ၣ် အဝဲ ဟ့ၣ်ဂံၢ်ဟ့ၣ်ဘါဝဲပှၤရိမ့ၤဖိသ့ၣ်တဖၣ်လၢ ဒ်သိးအသုတအိၣ်ဒီးပှၤအံၣ်တဃၣ်ဖိအက့ၢ်အဂီၤတဂ့ၤ, မ့ၢ်တခီန့ၣ် ကဘၣ်ဆီတလဲကွံာ်အသး ဒီးကဘၣ်အိၣ်က့ၤလၢသူၣ်လၢသးလၢအသီ ဒီးကဘၣ်အိၣ်လၢကစၢ်ယွၤအဂီၢ်န့ၣ်လီၤ. ဒီးဖဲန့ၣ်ပကထံၣ်ဘၣ်လၢ စီၤပီလူးသူဝဲတၢ်ကတိၤဖိလၢက့ၢ်ဂီၤတခါန့ၣ် ဒီးပဝဲသ့ၣ်တဖၣ်ပသ့ၣ်ညါလၢပက့ၢ်ပဂီၤန့ၣ် ဘၣ်တၢ်တ့လီၤပာ်လီၤပှၤလၢကစၢ်ယွၤ, ဒီးတကးဒံးဘၣ်ကစၢ်ယွၤတ့လီၤပာ်လီၤပှၤဒ်က့ၢ်ဂီၤတခါလၢလီၤဂာ်ဒ်အဝဲအသိးလီၤ. အဃိသတးဒီး ဖဲန့ၣ်န့ၣ် ပကထံၣ်ဘၣ်လၢစီၤပီလူးန့ၣ် အဝဲအဲၣ်ဒိးတဲဝဲဒၣ်လၢတၢ်လဲလိာ်က့ၤ ပက့ၢ်ပဂီၤန့ၣ် အဝဲအဲၣ်ဒိးတဲဝဲတၢ်မနုၤလဲၣ်န့ၣ် ပကဆိကမိၣ် ဒီးမၤလိသကိးအီၤအဆိကတၢၢ်န့ၣ်လီၤ. အဃိသတးဒီးတၢ်ဂ့ၢ်တၢတခါလၢမုၢ်က ဒ်ပတဲသ့ၣ်အသိး လဲလိာ်သးဒီးမၤယွၤတၢ်မၤတထံၣ်ဃီအသိးန့ၣ် တၢ်နီၤဖးဖိတၢတဘီန့ၣ် ကမ့ၢ်ဝဲဒၣ်တၢ်လဲလိာ်သးန့ၣ်လီၤ. ဒီးတုၤမ့ၢ်ပတဲလၢ တၢ်အက့ၢ်အဂီၤအဂ့ၢ်န့ၣ် ဖဲန့ၣ်ပကထံၣ်ဘၣ်လၢဟ့းလ့းအတၢ်ကတိၤန့ၣ် အဝဲတၢ်ကတိၤဖိအိၣ်ဝဲဒၣ်ခံဖျၢၣ်လၢ စီၤပီလူးပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတၢတဖျၢၣ်န့ၣ် လၢအမ့ၢ်ဝဲဒၣ်ဆှံယၤ ဒီးဖဲန့ၣ်န့ၣ် စီၤပီလူးအဝဲအဲၣ်ဒိးပာ်ဖျါဝဲဒၣ်လၢဟ့းလ့းကျိၤန့ၣ် မ့ၢ်တၢ်တခါလၢအမ့ၢ်ဝဲဒၣ် နီၢ်ခိလၢအမ့ၢ်ဝဲဒၣ်အပျ့ၤလူၢ်န့ၣ်လီၤ. ဒီးပဝဲသ့ၣ်တဖၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ် ဒ်သိးလၢခဲအံၤပကဒိၣ်ထီၣ်လၢ ပနီၢ်ခိသ့ၣ်တဖၣ်န့ၣ် ကဒိၣ်ထီၣ်ဝဲဒၣ်န့ၣ် ပလိၣ်ဘၣ်ဝဲဒၣ်က့ၢ်ဂီၤတခါအံၤန့ၣ်လီၤ. ဒီးလၢလံာ်လူၤကၣ်အဆၢဒိၣ် 2 ဆၢဖိ 52 ပူၤန့ၣ် ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့, ဒီးလၢအနီၢ်ခိ, ဒီးလၢတၢ်ဘၣ်ယွၤအသးဒီးပှၤကညီအသးန့ၣ်လီၤ. ဒီးမုၢ်က ဟ့းလ့းအတၢ်ကတိၤဖိခံဖျၢၣ်တဖျၢၣ်လၢအမ့ၢ်ဝဲဒၣ် morpheme, morpheme န့ၣ် ဖဲန့ၣ်စီၤပီလူးအဝဲအဲၣ်ဒိးပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ်နီၢ်ခိ က့ၢ်ဂီၤတခါလၢအမ့ၢ်ဝဲဒၣ် နီၢ်လၢ နီၢ်သးဘၣ်နီၤ အတွင်းလူန့ၣ်လီၤ. အဃိသတးဒီးပဝဲသ့ၣ်တဖၣ် ဒ်သိးလၢပကဒိၣ်ထီၣ်က့ၤလၢပနီၢ်သးတခါအံၤအဂီၢ်န့ၣ် ဒ်သိးပကလဲလိာ်အီၤ ကသ့အဂီၢ်န့ၣ် မ့တမ့ၢ်လၢပတူၢ်လိာ်ကစၢ်ခရံာ်လၢပတၢ်အိၣ်မူပူၤဘၣ်ဒီး ပဒိၣ်ထီၣ် ဒီးပလဲလိာ်ပသးတသ့ဘၣ်န့ၣ်လီၤ. အဃိသတးဒီးဖဲပကထံၣ်ဘၣ်လၢ တုၤမ့ၢ်ပတဲလၢတၢ်လဲလိာ်သးန့ၣ် စီၤပီလူးအဝဲအနီၢ်ကစၢ်ဒၣ်ဝဲအဲၣ်ဒိးပာ်ဖျါန့ၢ်ပှၤလၢ တမ့ၢ်တၢ်လဲလိာ်လၢခိဘၣ်, မ့ၢ်တခီန့ၣ် ပကဘၣ်လဲလိာ်လၢပသး ဒ်သိးပကကဲထီၣ်ပှၤအသီအဂီၢ်န့ၣ်လီၤ. ဒီးပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 15 အဆၢဖိ 11 တုၤ 32 ဒုး ပသ့ၣ်ညါလီၤ. အန့ၣ်ဖဲန့ၣ်ပာ်ဖျါထီၣ်ဝဲဒၣ်ဖိသဒါအဂ့ၢ်, ဒီးဖိသဒါအဂ့ၢ်ဒုး ပမ့ၢ်တဲအါအါဂီၢ်ဒုးအလီၢ်တအိၣ်ဘၣ်. ဘၣ်မနုၤအဃိသတးလဲၣ် ပဝဲသ့ၣ်တဖၣ်ပသ့ၣ်ညါတ့ၢ်လံ. ဒီးပကတဲလၢအဖုၣ်လီၤန့ၣ် ဖဲန့ၣ်န့ၣ် ခီဖျိဖိသဒါတဂၤအံၤန့ၣ် ခီဖျိအဝဲမ့ၢ်ပှၤတဂၤလၢ အတၢ်အိၣ်မူ မ့ၢ်အိၣ်မူတ့ၢ်ဒံး တၢ်ဘၣ်အသး မ့ၢ်လူၤထွဲမၤထွဲဝဲဒံးတၢ်ဘၣ်အသးဘၣ်ဆၣ်သနာ်က့ တုၤမ့ၢ်လၢအဝဲအသးပီၢ်ယၢ်လီၤက့ၤအသး ဒီးအဃိသတးဒီးပကထံၣ်ဘၣ်လၢဖဲန့ၣ် အနီၢ်သးလၢအမ့ၢ်ဝဲဒၣ်မုၢ်က လၢညါတခါန့ၣ် အဝဲပီၢ်ယၢ်လီၤက့ၤအသး ဒီးအဝဲပာ်လီၤက့ၤသးလၢကဟဲက့ၤဆူပၢ်အအိၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ခီဖျိလၢပကထံၣ်ဘၣ်လၢအဝဲအတၢ်လဲလိာ်သးတခါအံၤအဖီခိၣ်အဃိသတးဒီး လၢအနီၢ်သးအတၢ်လဲလိာ်အဃိသတးဒီး တၢ်လၢအပိာ်ထွဲထီၣ်ခံန့ၣ် ပကထံၣ်ဘၣ်က့ၤလၢ နီၢ်လၢခိတခီန့ၣ် အတၢ်ကဲထီၣ်က့ၤဝဲဒၣ်ပှၤအသီတဂၤန့ၣ်လီၤ. ဒီးအဃိသတးဒီးဒ်န့ၣ်အသိး ပကမ့ၢ်ကွၢ်ဖဲ လူၤကၣ်အဆၢဒိၣ် 19 အဆၢဖိ 1 တုၤလၢ 10 ဖဲန့ၣ်န့ၣ် ပကထံၣ်ဘၣ်လၢအမ့ၢ်ဝဲဒၣ် ပှၤဃ့သွဲစီၤစၤဃဲအဂ့ၢ်လီၤ. ဒီးစီၤစၤဃဲစ့ၢ်ကီး အဝဲမ့ၢ်ပှၤတဂၤလၢ ဖဲအတချုးထံၣ်ဒီးကစၢ်ခရံာ်အဆၢကတီၢ်န့ၣ် အဝဲ လၢနီၢ်ခိတကပၤစ့ၢ်ကီး အဝဲမ့ၢ်ပှၤတဂၤလၢအဟါမၢ် ဘၣ်မနုၤအဃိသတးလဲၣ် အဝဲအနီၢ်ဖုၣ်အဃိ, ဒီးဒ်န့ၣ်အသိးလၢနီၢ်သးတကပၤစ့ၢ်ကီး မ့ၢ်ပှၤတဂၤလၢအဟါမၢ်စ့ၢ်ကီးန့ၣ်လီၤ. ဒီးပသ့ၣ်ညါလၢစီၤစၤဃဲန့ၣ် အဝဲမ့ၢ်ပှၤဃ့သွဲအဃိသတးဒီး ပမ့ၢ်ကွၢ်လၢစိၤဆၢကတီၢ်ဖဲန့ၣ်အဆၢကတီၢ်န့ၣ် ဘၣ်ဃးဒီးပှၤဃ့သွဲန့ၣ် ပှၤအါဂၤန့ၣ်ကွၢ်တလီၤအီၤ, ဒီးပှၤကွၢ်အီၤတမုာ်, ဒီးတကးဒံးဘၣ်ပှၤပာ်ဒံးပာ်ကမၣ်အီၤ, ဒီးပှၤပာ်အီၤဒ်ပှၤတၢ်ဒဲးဘးဖိတဂၤအသိးန့ၣ်လီၤ. ဘၣ်ဆၣ်သနာ်က့န့ၣ် ဖဲစီၤစၤဃဲအဝဲထံၣ်လိာ်အသးဒီးကစၢ်ခရံာ်အဆၢကတီၢ်န့ၣ် တၢ်ဆီတလဲအိၣ်ထီၣ်က့ၤဝဲဒၣ်လၢ ဖဲန့ၣ်ဆၢကတီၢ်န့ၣ် ကစၢ်ခရံာ်န့ၣ် တဲဝဲဒၣ်စီၤစၤဃဲဧၢ, ယူၢ်လီၤချ့ချ့တက့ၢ်. ခဲမုၢ်ဆါအံၤန့ၣ် ယကဘၣ်အိၣ်ကတီၢ်လၢနဟံၣ်ပူၤလီၤ. ဒီးတုၤမ့ၢ်လၢစီၤစၤဃဲအဝဲနၢ်ဟူဝဲတၢ်ကတိၤဖိတခါအံၤဒီးအဝဲတၢ်သူၣ်ခုသးခု, ဒီးအဝဲ ပကတဲလဲၣ် တူၢ်လိာ်ဝဲဒၣ်ကစၢ်ခရံာ်လၢတၢ်သးခုဖးဒိၣ်ပူၤလီၤ. ဘၣ်မနုၤအဃိသတးလဲၣ်, လၢအဝဲအတၢ်အိၣ်မူပူၤန့ၣ် လၢပမ့ၢ်ကွၢ်လၢပှၤဟီၣ်ခိၣ်ဖိအတၢ်ထံၣ်န့ၣ် ပှၤအါဂၤန့ၣ် ကွၢ်တလီၤအီၤ, ပှၤအါဂၤန့ၣ်သးဘၣ်အၢအီၤ, ပှၤအါဂၤန့ၣ် သးဟ့အီၤ, ဘၣ်ဆၣ်သနာ်က့ တုၤမ့ၢ်လၢကစၢ်ခရံာ်အတၢ်ဟဲတဘျီညါအံၤန့ၣ် အတၢ်ကလဲၤအိၣ်သကိးအဂီၢ်န့ၣ် အဝဲမ့ၢ်ပှၤတဂၤလၢ သူၣ်ခုသးခုဝဲ, ဒီးတကးဒံးဘၣ် အဝဲန့ၣ် ဟ့ၣ်က့ၤစ့ၢ်ကီးဝဲဒၣ်ကစၢ်ခရံာ်လၢတၢ်အၢၣ်လီၤ လၢအဝဲကမၤဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ် အဝဲတဲဝဲဒၣ်ကစၢ်ခရံာ်လၢ ကစၢ်ဧၢ, ယစုလီၢ်ခီၣ်ခိၣ်ခံပူၤန့ၣ် ယကဟ့ၣ်လီၤက့ၤပှၤဖှီၣ်ဖိယာ်ဖိတပူၤလီၤ. ဒီးယမ့ၢ်အီၣ်ကဘျံးအီၣ်ကဘျၣ်ပှၤတဂၤအတၢ်တမံၤမံၤဒီး ယကဟ့ၣ်လီၤက့ၤအီၤ တၢ်လၢအအိၣ်ဒီးယၤ အါန့ၢ်အလီၢ်လွံၢ်စးန့ၣ်လီၤ. အဃိသတးဒီးဖဲန့ၣ်ပကထံၣ်ဘၣ်က့ၤစီၤစၤဃဲ လၢအဝဲအနီၢ်သးတခီပၤအတၢ်ဆီတလဲတကးဒံးဘၣ် လၢနီၢ်ခိစ့ၢ်ကီး အဝဲမ့ၢ်ပှၤတဂၤလၢဆီတလဲကွံာ်ဝဲဒၣ်, ဆီတလဲကွံာ်ဝဲဒၣ် ဒီးအဝဲ ပကထံၣ်ဘၣ်က့ၤလၢအတၢ်ဆီတလဲအံၤအဖီခိၣ်အဃိသတးဒီး အဝဲမ့ၢ်ပှၤတဂၤလၢကဲထီၣ်က့ၤဝဲဒၣ် ပှၤအသီသံဝဲဒၣ်န့ၣ်လီၤ. ဒီးတၢ်ကတိၤဖိအိၣ်ဝဲတဘီစံးဝဲဒၣ်လၢ ပှၤဟီၣ်ခိၣ်ဖိတဖၣ်လဲလိာ်အသးထီဘိဘၣ်ဆၣ် ပှၤကညီတဖၣ်အိၣ်တ့ၢ်ဒံးအလီၢ်လီၢ်ထီဘိန့ၣ်လီၤ. အဃိသတးဒီး ဟီၣ်ခိၣ် ပအိၣ်လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်န့ၣ် တၢ်ဆီတလဲသ့ၣ်တဖၣ် တၢ်လဲၤထီၣ်လဲၤထီသ့ၣ်တဖၣ်ဒုးအိၣ်ဝဲဒၣ် အကွ့ၢ်ကွ့ၢ်လီၤ. ဘၣ်ဆၣ်သနာ်က့ ပဝဲပှၤကညီပနီၢ်တဂၤန့ၣ် ပကဆီတလဲပသးအဂီၢ်န့ၣ် ပဆီတလဲတန့ၢ်ဘၣ်. အိၣ်ဒ်ပအိၣ်မူက့ၤဒ်ဒၣ်အလီၢ်လီၢ်န့ၣ်လီၤ. အဃိသတးဒီး ပှၤကူၣ်ဘၣ်ကူၣ်သ့ လံာ် Officers ထွါစံးဝဲဒၣ် ပှၤကိးဂၤဒဲးဆိကမိၣ်ဝဲလၢကလဲလိာ် ပှၤကညီအနံၤစၢၤန့ၣ်လီၤ. ဘၣ်ဆၣ်မတၤတဂၤမးတဆိကမိၣ်လၢကလဲလိာ်ကွံာ်အနီၢ်ကစၢ်ဘၣ်န့ၣ်လီၤ. အဃိသတးဒီး ပှၤကူၣ်ဘၣ်ကူၣ်သ့တဂၤ အဝဲအတၢ်ကတိၤလုၢ်ဒိၣ်ပှ့ၤဒိၣ်တခါအံၤန့ၣ် ဟ့ၣ်က့ၤပှၤတၢ်သိၣ်လိလၢပဝဲသ့ၣ်တဖၣ် တဘျီဘျီပဆိကမိၣ်လၢပကဆီတလဲကွံာ် တၢ်ဘၣ် ပကတဲလဲၣ် တၢ်ဘၣ်တ့အနံၤစၢၤသ့ၣ်တဖၣ် ဘၣ်ဆၣ်သနာ်က့ ပနီၢ်ကစၢ်ဒၣ်ဝဲန့ၣ် ပကဆီတလဲပသးအဂီၢ်န့ၣ် ပတဆိကမိၣ်လီၤက့ၤပသးဘၣ်န့ၣ်လီၤ. အဃိသတးဒီး လၢကစၢ်ယွၤအကလုၢ်ကထါစံးဘၣ်ပှၤလၢ ပဝဲသ့ၣ်တဖၣ် ပကမၤယွၤတၢ်မၤတထံၣ်ဃီကသ့အဂီၢ်န့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်ဆီတလဲကွံာ်ပသးအဆိ မ့ၢ်ဝံၤမးဒီး ခီဖျိလၢပဆီတလဲကွံာ်လၢပနီၢ်သးတၢ်ပာ်သးအံၤအဃိသတးဒီး တၢ်လၢကပိာ်ထွဲထီၣ်က့ၤပခံန့ၣ် ပနီၢ်ခိတခါအံၤန့ၣ် ကလဲလိာ်က့ၤဝဲဒၣ် ပတၢ်အိၣ်မူန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ် အဆိကတၢၢ်န့ၣ် ပကဘၣ်လဲလိာ်ကွံာ်ပသး လၢအမ့ၢ်ဝဲဒၣ် ပတၢ်ပာ်သူၣ်ပာ်သး ပတၢ်ဆိကမိၣ်ဆိကမးသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်ခံမံၤတမံၤလၢအမ့ၢ်ဝဲဒၣ် မၤယွၤတၢ်မၤတထံၣ်ဃီန့ၣ် ပမ့ၢ်ကွၢ်ဖဲလံာ် 1 ကရံၣ်သူး အဆၢဒိၣ် 15 အဆၢဖိ 58 န့ၣ် ဖဲန့ၣ် စီၤပီလူးအဝဲ ပာ်ဖျါဒီးအဝဲဒုးပလီၢ်တ့ၢ်ဝဲဒၣ် ပှၤကရံၣ်သူးဖိသ့ၣ်တဖၣ် လၢအဝဲသ့ၣ်တဖၣ်န့ၣ် ကမ့ၢ်ပှၤလၢအမၤနၢၤကွံာ်တၢ်သံလၢတၢ်ဒဲးဘး ဒီးတကးဒံးဘၣ် ပှၤလၢအဂဲၤဆၢထၢၣ်သမူထီၣ်က့ၤ လၢအမ့ၢ်ဝဲဒၣ်ခရံာ်တဂၤအံၤန့ၣ် ပဝဲသ့ၣ်တဖၣ် ပမ့ၢ်အိၣ်မူလၢ ခရံာ်အတၢ်အိၣ်မူပူၤ ဒီးပကဒိးန့ၢ်ဘၣ်တၢ်ဘျုးတၢ်ဖှိၣ်ဒိၣ်ဒိၣ်အါအါအဃိသတးဒီး ပဝဲသ့ၣ်တဖၣ်န့ၣ် ပမ့ၢ်သ့ၣ်ညါလံ တၢ်တခါလၢကစၢ်ခရံာ်ဟ့ၣ်ပှၤ အအံၤန့ၣ် တမ့ၢ်တၢ်ကလီကလီဘၣ်အဃိဒီး ပဝဲသ့ၣ်တဖၣ်န့ၣ် ပကဘၣ်အိၣ်မူ ဒီးပကဘၣ်အိၣ်ဂၢၢ်ဂၢၢ်ကျၢၤကျၢၤ ဒီးပကမၤယွၤအတၢ်မၤတထံၣ်ဃီန့ၣ်လီၤ. အဃိသတးဒီးအံၤစီၤပီလူးအဝဲအတၢ် ဒုးသ့ၣ်နီၣ်ထီၣ်က့ၤဝဲဒၣ်ပှၤကရံၣ်သူးဖိသ့ၣ်တဖၣ်လၢ ကအိၣ်ဂၢၢ်အိၣ်ကျၢၤဝဲဒၣ်လၢကစၢ်ယွၤအတၢ်ဖံးတၢ်မၤပူၤ. ဘၣ်မနုၤအဃိသတးလဲၣ် ပှၤကရံၣ်သူးဖိသ့ၣ်တဖၣ် အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢထံၣ်တ့ၢ်လံကစၢ်ယွၤ ဒီး ထံၣ်တ့ၢ်လံကစၢ်ခရံာ်လၢအအုၣ်က့ၤခီၣ်က့ၤပှၤတဂၤအံၤ, အဃိသတးဒီး ပသ့ၣ်ညါကစၢ်ခရံာ်အတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ် အလီၢ်တမံၤလၢပဝဲသ့ၣ်တဖၣ်န့ၣ် ပကအိၣ်မူ, ပကအိၣ်ဂၢၢ်ဂၢၢ်ကျၢၤကျၢၤ, ပသုတဒံဝ့ၤဒံဝ့ၤလၢ ဒံဝ့ၤလၢပတၢ်စူၢ်တၢ်နာ်အဖီခိၣ်န့ၣ် အအံၤမ့ၢ်ဒၣ် စီၤပီလူးအဝဲအတၢ် ဒုးသ့ၣ်နီၣ်ထီၣ်က့ၤ ပဝဲပှၤမုၢ်မဆါတနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ဒၣ်လဲာ်န့ၣ် အလီၢ်အိၣ်လၢပကဘၣ် သ့ၣ်နီၣ်ထီၣ်က့ၤအီၤ ဒီးပကဘၣ်မူထွဲမၤထွဲအီၤန့ၣ်လီၤ. ဒီးဖဲန့ၣ်ပမ့ၢ်တဲ ဘၣ်ဃးဒီးတၢ်သးခုကစီၣ်အတၢ်ဖံးတၢ်မၤန့ၣ်နီၤ, ပဝဲသ့ၣ်တဖၣ်ပနၢ်ဟူတ့ၢ်တလီၢ်လီၢ်လံ, ဒီးပသရၣ်သမါသ့ၣ်တဖၣ် အဝဲသ့ၣ်တဖၣ်အတၢ်ဟ့ၣ်ခီဟ့ၣ်နီၤအပူၤန့ၣ်နီၤ ပကသ့ၣ်ညါစ့ၢ်ကီးလီၤ. ဒီးဘၣ်ဃးဒီးတၢ်မၤတၢ်သးခုကစီၣ်န့ၣ်နီၤ ပသ့ၣ်ညါလၢတၢ်ကတိၤလၢအအိၣ်ဝဲဒၣ်ခံဖျၢၣ်လၢအမ့ၢ်ဝဲဒၣ်ကီၤလၤဝါအတၢ်ကတိၤန့ၣ်နီၤ တၢတဖျၢၣ်န့ၣ်လၢအမ့ၢ်ဝဲဒၣ် evangelist, ဒီး evangelist န့ၣ် ပမ့ၢ်ကွၢ်က့ၤလၢလံာ်ခီယဲၢ်အပူၤန့ၣ် အဝဲအဲၣ်ဒိးပာ်ဖျါထီၣ်န့ၢ်ပှၤ အခီပညီစံးတၢ်န့ၣ် preacher of the gospel, ပှၤလၢအစံၣ်တဲၤတဲလီၤတၢ်သးခုကစီၣ်. ဆိုတော့ ပမ့ၢ်ကွၢ်က့ၤ evangelist လၢအမ့ၢ်တၢ်မၤတၢ်သးခုကစီၣ်တခါအံၤ ပဝဲကိးဒံနီၢ်ဂၤဒဲးဒုး ပမၤတသ့ဘၣ်, ပှၤမၤကသ့ဒၣ်တနီၤလီၤ. ဒီးပမ့ၢ်ကွၢ်က့ၤတၢ်ကတိၤခံဖျၢၣ်တဖျၢၣ်လၢအမ့ၢ်ဝဲဒၣ် mission, ဒီး mission အီၤန့ၣ် အဝဲအခီပညီအတၢ်ပာ်ဖျါထီၣ်န့ၢ်ပှၤန့ၣ် the sending out of number of person entrust with special work. ဆိုတော့ ပကထံၣ်ဘၣ်လၢ ဘၣ်ဃးဒီး mission န့ၣ် အဝဲန့ၣ်အဲၣ်ဒိးတဲဝဲဒၣ်လၢ မ့ၢ်ပှၤလၢအဘၣ်တၢ်ဆှၢလီၤအီၤဆူ တၢ်လီၢ်အဂၤတတီၤလၢ တၢ်မၤလီၤလီၤဆီဆီအဂီၢ်န့ၣ်လီၤ. ဆိုတော့ ဖဲပကထံၣ်ဘၣ်လၢကစၢ်ခရံာ်အဝဲအတၢ် ဆှၢလီၤပဝဲသ့ၣ်တဖၣ် လၢတၢ်လီၢ်အဂၤတတီၤလၢဒ်သိးပကမၤတၢ်လီၤလီၤဆီဆီ ဖဲန့ၣ် အဝဲန့ၣ်ပကသ့ၣ်ညါလၢ mission န့ၣ် ပဝဲသ့ၣ်တဖၣ်န့ၣ် ပမၤအီၤသ့ ကိးဒံနီၢ်ဂၤဒဲးလၢကစၢ်ယွၤဟ့ၣ်ပှၤမူဒါ လၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ကစၢ်ယွၤပာ်လီၤပှၤလၢပဝဲသ့ၣ်တဖၣ် ပကဘၣ်မၤ mission ဖဲ ပအိၣ်မူ ဒီးတၢ်သ့တၢ်လၢ်လၢအအိၣ်ဒီးပှၤ. အဃိသတးဒီးပကထံၣ်ဘၣ်လၢတၢ်မၤတၢ်သးခုကစီၣ်ဖိခံခါအံၤ evangelist လၢအမ့ၢ်ဝဲဒၣ် ပှၤလၢအစံၣ်တဲၤတဲလီၤတၢ်ဒုန့ၣ် ဘၣ်သ့ၣ်သ့ၣ်ပဝဲသ့ၣ်တဖၣ်န့ၣ် ပမၤအီၤခဲလၢာ်တသ့ဘၣ်, ပမၤအီၤကသ့ဒၣ်တနီၤလီၤ. လၢတၢ်စံၣ်တဲၤတဲလီၤကစၢ်ယွၤအကလုၢ်ကထါန့ၣ် ဘၣ်ဆၣ်သနာ်က့ တၢ်လၢ mission စံးတၢ်အီၤန့ၣ် ကစၢ်ယွၤဟ့ၣ်လီၤပဝဲပှၤစူၢ်က့ၤနာ်က့ၤတၢ်ဖိ အဖိအလံၤပျဲၢ်ဘီၣ်ကိးဒံနီၢ်ဂၤဒဲး လၢအမ့ၢ်ဝဲဒၣ်မူဒါတခါလၢ ပကဘၣ်မၤဝဲဒၣ်တၢ်သးခုကစီၣ် ဖဲတၢ်လီၢ်လၢပအိၣ် အဃိသတးဒီး ပဝဲသ့ၣ်တဖၣ်န့ၣ် တနီၤနီၤန့ၣ် တုၤမ့ၢ်ပတဲန့ၣ် ပကသ့ၣ်ညါလၢတနီၤန့ၣ် ပကမ့ၢ်ပှၤလၢပအိၣ်လၢသးပှၢ်အဆၢကတီၢ်, တနီၤနီၤန့ၣ် ပကမ့ၢ်ပှၤ ပတဲလဲၣ် ပှၤမၤလိတၢ်ဖိ, တနီၤနီၤန့ၣ် ပကမ့ၢ်သရၣ်လၢအသိၣ်လိတၢ်, တနီၤနီၤပကမ့ၢ်ပှၤမုၢ်ဆ့ၣ်မုၢ်ဂီၤ ပှၤပတီၢ်မုၢ်ဒီးပကဖံးအီၣ်မၤအီၣ်တၢ်လီၤလၢဟံၣ်ဃီတၢ်ဖံးတၢ်မၤ, ဘၣ်ဆၣ်သနာ်က့န့ၣ် ဖဲပအိၣ်အလီၢ်အလီၢ်န့ၣ် ပမၤတၢ်သးခုကစီၣ်သ့ဝဲဒၣ်န့ၣ် အန့ၣ်မ့ၢ်ဝဲဒၣ် ကစၢ်ယွၤအဝဲအတၢ်နာ်န့ၢ်ပှၤ လၢပဝဲဖိလံၤပျဲၢ်ဘီၣ်သ့ၣ်တဖၣ် အဃိသတးဒီးအဝဲမၢလီၤပှၤ ဆှၢလီၤပှၤလၢပကမၤအီၤ အတၢ်မၤအဂီၢ်, ဒီးအဃိသတးဒီးပဝဲသ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်ဂုာ်ကျဲးစၢးမၤအီၤ တထံၣ်ဃီ ဒ်သိးကစၢ်ယွၤအလၤကပီၤကအိၣ်ဖျါထီၣ်က့ၤအဂီၢ်န့ၣ်လီၤ. အဃိသတးဒီးလံာ်ကလၤတံအဆၢဒိၣ် 6 အဆၢဖိ 9 သိၣ်လိပှၤလၢ ပမၤတၢ်ဂ့ၢ်န့ၣ် မ်ပသုတလီၤဘှံးလီၤတီၤတဂ့ၤ. အဂ့ၢ်ဒ်အံၤ, ပမ့ၢ်တလီၤဘှံးဘၣ်ဒီး တုၤအမုၢ်အလါဘၣ်ဒီး ပကကူးတၢ်န့ၣ်လီၤ. အဃိသတးဒီး အအံၤမ့ၢ်ဒၣ်ကစၢ်ယွၤအတၢ်ဟ့ၣ်ဂံၢ်ဟ့ၣ်ဘါလၢပဝဲသ့ၣ်တဖၣ်လၢပတၢ်မၤဂ့ၤအဖီခိၣ် လၢပတၢ်မၤတၢ်သးခုကစီၣ်အတၢ်ဖံးတၢ်မၤအဖီခိၣ်န့ၣ်လီၤ. ဒီးတကးဒံးဘၣ် ပမ့ၢ်ကွၢ်က့ၤပကစၢ်ခရံာ် လၢအဝဲနီၢ်ကစၢ်ဒၣ်ဝဲ အိၣ်ဒီးအဝဲအတၢ်ဟဲလီၤလၢဟီၣ်ခိၣ်ချၢတဘျီညါအံၤ အိၣ်စ့ၢ်ကီးဒီးအမူအဒါလၢအပၢ်ကစၢ်ယွၤဟ့ၣ်အီၤ, ဒီးဒ်အပၢ်ကစၢ်ယွၤဟ့ၣ်အီၤမူဒါအသိးန့ၣ် အဝဲနီၢ်ကစၢ်ဒၣ်ဝဲ လၢအတၢ်အိၣ်မူ 3 နံၣ်အတီၢ်ပူၤန့ၣ် အဝဲလဲၤဝဲမၤဝဲတၢ်သးခုကစီၣ်သ့ၣ်တဖၣ် ဒီးတၢ်လၢအဝဲ ဖံးမၤဝဲသ့ၣ်တဖၣ်န့ၣ် အဝဲမၤဝဲသပှၢ်ပှၢ်ဒီးတုၤဒၣ်လဲာ်လၢ အဝဲသူၣ်ဝံၣ်သးဆံးစ့ၢ်ကီးဝဲဒၣ်န့ၣ်လီၤ. အဃိသတးဒီးဖဲန့ၣ်န့ၣ် ခီဖျိလၢကစၢ်ခရံာ်အဝဲအတၢ်မၤတဘျီအဃိသတးန့ၣ် ပကထံၣ်ဘၣ်က့ၤလၢလံာ် တၢ်ကွဲးနီၣ်လၢပှၤ ပာ်ဖျါအီၤသ့ၣ်တဖၣ်န့ၣ် ပှၤဟ့ၣ် ပှၤပာ်ပနီၣ်အီၤစ့ၢ်ကီးလၢအမ့ၢ်ဝဲဒၣ် Walking Jesus and Working Jesus ကစၢ်လၢခရံာ်လၢအလဲၤတၢ်ဒီးအမၤတၢ်န့ၣ်လီၤ. အဃိသတးဒီး ကစၢ်ခရံာ်အဝဲနီၢ်ကစၢ်ဒၣ်ဝဲ အိၣ်မူလၢဟီၣ်ခိၣ်ချၢ 3 နံၣ်အတီၢ်ပူၤန့ၣ် အဝဲမၤတ့ၢ်ဝဲဒၣ်တၢ်အဂ့ၤကတၢၢ် ဒ်တၢ်ပာ်ပနီၣ်အီၤလၢအမ့ၢ်ဝဲကစၢ်လၢအလဲၤတၢ်ဒီးအမၤတၢ်အသိးန့ၣ် ပဝဲမုၢ်မဆါတနံၤညါအံၤဒ်သိး ပကမ့ၢ်က့ၤ ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် ကစၢ်ခရံာ်အပျဲၢ်အဘီၣ်နီၢ်နီၢ်လၢ ပကမ့ၢ် walking disciple, walking disciple ကသ့အဂီၢ်န့ၣ် ဒ်သိးပဝဲသ့ၣ်တဖၣ် အပျဲၢ်အဘီၣ်လၢအလဲၤတၢ် အပျဲၢ်အဘီၣ်လၢအမၤတၢ်န့ၣ် ဒ်ပှၤပာ်ပနီၣ်ပှၤကသ့အဂီၢ်န့ၣ် ပဝဲသ့ၣ်တဖၣ်န့ၣ် အလီၢ်အိၣ်လၢ ပကဘၣ် မူထွဲမၤထွဲဒီးပကယီၢ်ခရံာ်အခီၣ်လီၢ်န့ၣ်လီၤ. ဒီးဖဲလံာ်မၤတၢ်အဆၢဒိၣ် 21 အဆၢဖိ 13 ဖဲန့ၣ်န့ၣ် ပကထံၣ်ဘၣ်လၢ ဖဲန့ၣ်န့ၣ် စီၤပီလူး အဝဲအနီၢ်ကစၢ်ဒၣ်ဝဲန့ၣ်သ့ၣ်ညါဝဲဒၣ် ပှၤယူဒၤဖိလၢအအိၣ်လၢဝ့ၢ်ယရူၤၡလ့ၣ်သ့ၣ်တဖၣ်န့ၣ် အတၢ်ကဟ့ၣ်လီၤအီၤဆူ ပှၤတခီဘီမုၢ်ဖိအစုပူၤန့ၣ်လီၤ. ဒီးဘၣ်ဃးဒီး တၢ် ဟ့ၣ်လီၤတဘျီညါအံၤန့ၣ် စီၤပီလူးအဝဲနီၢ်ကစၢ်ဒၣ်ဝဲသ့ၣ်ညါဝဲ သ့ၣ်ညါဝဲ အဃိသတးဒီးဖဲန့ၣ်ဆၢကတီၢ်န့ၣ် အပျဲၢ်အဘီၣ်သ့ၣ်တဖၣ် ဒီးပှၤမၤတံၤမၤသကိးသ့ၣ်တဖၣ်န့ၣ် အတၢ်တြီအီၤဒ်သိးလၢအဝဲသုတလဲၤတၢ်တဘျီညါအံၤန့ၣ်လီၤ. ဘၣ်ဆၣ်သနာ်က့ဖဲန့ၣ်န့ၣ် ပကထံၣ်ဘၣ်လၢစီၤပီလူးန့ၣ် အဝဲတဲဆၢက့ၤဝဲဒၣ်အပျဲၢ်အဘီၣ် လၢအပှၤမၤတံၤမၤသကိးတၢ်သ့ၣ်တဖၣ်န့ၣ်ဒီး အဝဲတဲဝဲဒၣ် သုမဲာ်ထံမဲာ်နိ သုတၢ်သးအုးန့ၣ် မ့ၢ်တၢ်လၢအမၤဘၣ်ဒိယသးလီၤ. ဘၣ်ဆၣ်သနာ်က့န့ၣ် ယနီၢ်ကစၢ်ဒၣ်ဝဲ ယပာ်လီၤယသးလၢကစၢ်ခရံာ်အဂီၢ်, မ့မ့ၢ်လၢကစၢ်ခရံာ်အဂီၢ်အဃိသတးဒီး ယကလဲၤန့ၣ်လီၤ. အဃိသတးဒီးဖဲန့ၣ်ပကထံၣ်ဘၣ်လၢ စီၤပီလူးန့ၣ် အဝဲမ့ၢ်ပှၤတဂၤလၢဟ့ၣ်တီၢ်ပှၤတၢ်ဒိတၢ်တဲာ် လၢလၢပှဲၤပှဲၤ လၢအဝဲအတၢ်မၤတၢ်သးခုကစီၣ် လၢကစၢ်ယွၤအတၢ်ဖံးတၢ်မၤအပူၤ မ့ၢ်ပှၤတဂၤလၢတီဒီးကစၢ်ယွၤ, ဒီးအဃိသတးဒီးဖဲအဝဲတဲဝဲဒၣ်လၢတၢ်ကွၢ်ဆၢၣ်မဲာ်တခါအံၤအဖီခိၣ်ဒၣ်လဲာ်န့ၣ် ခီဖျိအဝဲပာ်လီၤအသးလၢ အမ့ၢ်ပှၤတဂၤလၢ အဝဲကဟ့ၣ်လီၤတၢ်လၢ တၢ်အိၣ်မူလၢကစၢ်ခရံာ်အဂီၢ်လၢလၢာ်ဆ့ဆ့အဃိသတးဒီး အဝဲပာ်လီၤအသးလၢအဝဲကလဲၤဝဲဒၣ်န့ၣ်လီၤ. ဒီးအဃိသတးဒီးတကးဒံးဘၣ် ပကထံၣ်ဘၣ်လၢစီၤပီလူးန့ၣ် ဖဲအဝဲအိၣ်လၢဃိာ်ပူၤအဆၢကတီၢ်ဒၣ်လဲာ်န့ၣ် အဝဲဂုာ်ကျဲးစၢးကွဲးတ့ၢ်ဝဲဒၣ်လံာ်လွံၢ်ဘ့ၣ်လၢအမ့ၢ်ဝဲဒၣ် ဖံလံးပံး, ကလီးစဲ, အ့းဖ့းစူးဒီးဖံလံးမိၣ်သ့ၣ်တဖၣ်န့ၣ်လီၤ. ဒီးဝံၤဒီးပကထံၣ်ဘၣ်လၢအဝဲအတၢ်ကွဲးလံာ်လွံၢ်ဘ့ၣ်ဝံၤလီၢ်ခံဒီး ဘၣ်တၢ်မၤသံကွံာ်အီၤန့ၣ်လီၤ. အဃိသတးဒီး လၢအကျါန့ၣ်စီၤပီလူး အဝဲပသ့ၣ်ညါတ့ၢ်လီၤ အဝဲပာ်တီၢ်န့ၢ်ပှၤတၢ်ကတိၤဖိလုၢ်ဒိၣ်ပှ့ၤဒိၣ်တခါလၢအမ့ၢ်ဝဲဒၣ် ယဂီၢ်ယမူမ့ၢ်ခရံာ် ဒီးယသံန့ၣ်မ့ၢ်တၢ်ဘျုးလီၤ. အဃိသတးဒီး ကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢပဝဲ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လၢ ပကဟံးန့ၢ်က့ၤတၢ်မၤလိလၢပသရၣ်စီၤပီလူး အဝဲနီၢ်ကစၢ်ဒၣ်ဝဲဟ့ၣ်တ့ၢ်ပှၤတၢ်အဒိအတဲာ်လၢအဂ့ၤ ဒီးအဝဲအိၣ်မူတ့ၢ်န့ၢ်ပှၤ ဒီးအဃိသတးဒီး စီၤပီလူးအဝဲနီၢ်ကစၢ်ဒၣ်ဝဲလၢအတၢ်မၤတၢ်သးခုကစီၣ်တဘျီညါ အဝဲပာ်လီၤတ့ၢ်အသးလၢ ယဂီၢ်န့ၣ် ယကအိၣ်မူလၢကစၢ်ခရံာ်အဂီၢ်အဃိသတးဒီး ယမ့ၢ်သံန့ၣ် မ့ၢ်ဒၣ်ကစၢ်ခရံာ်အဂီၢ် ဒီးတကးဒံးဘၣ် ဒီးတုၤမ့ၢ်လၢ ယမ့ၢ်မူန့ၣ် ယမူလၢကစၢ်ခရံာ်အဂီၢ် ဒီးယမ့ၢ်သံန့ၣ် မ့ၢ်ဒၣ်တၢ်ဘျုးတၢ်ဖှိၣ်လၢယအိၣ်ဘၣ်က့ၤလၢပပၢ်ကစၢ်ယွၤအခီၣ်ထံးန့ၣ်လီၤ. အဃိသတးဒီး ဖဲအံၤန့ၣ် ပကထံၣ်ဘၣ်လၢစီၤပီလူးအဝဲနီၢ်ကစၢ်ဒၣ်ဝဲ အတၢ်ကတိၤဖိတခါအံၤ အဝဲမ့ၢ်ပှၤတဂၤလၢ အိၣ်မူဝဲအဂ့ၤကတၢၢ် ဒီးအဝဲမၤဝဲဒၣ်ကစၢ်ယွၤအတၢ်မၤလၢလၢပှဲၤပှဲၤန့ၣ်လီၤ. ဒီးတၢ်စံးဝဲဖဲတၢ်ဒုးဖးဒိၣ်ခံဘျီတဘျီဝံၤအဆၢကတီၢ်န့ၣ် ပှၤကၠိဖိလၢအမ့ၢ်ဝဲဒၣ် ကီၢ် Germany ဖိသ့ၣ်တဖၣ်န့ၣ် အဝဲသ့ၣ်တဖၣ် လဲၤမၤက့ၤန့ၢ်ဝဲ တၢ်မၤဂ့ၤမၤစၢၤလၢကီၢ်အဲၤကလံးပူၤန့ၣ်လီၤ. ဒီးလၢအဝဲသ့ၣ်တဖၣ်အတၢ်လဲၤမၤစၢၤဖဲန့ၣ်န့ၣ် အဝဲသ့ၣ်တဖၣ်လဲၤမၤစၢၤန့ၢ်ဝဲဒၣ်လၢ ကီၢ်အဲၤကလံးပူၤ တၢ်ဘါယွၤကၠိသရိာ်တဖျၢၣ် ဒီးဖဲန့ၣ်ဆၢကတီၢ်ခီဖျိလၢတၢ်ဒုးတၢ်ယၤအဃိသတးဒီး တၢ်ဟးမုၢ်ဟးဂီၤသ့ၣ်တဖၣ်အိၣ်ဝဲဒၣ်အါမး ဖဲန့ၣ်န့ၣ် လၢတၢ်ဘါယွၤသရိာ်တဖျၢၣ်န့ၣ် အမဲာ်ညါန့ၣ် ဘၣ်တၢ်စိာ်ပျၢ်ဃာ်ဝဲဒၣ်ကစၢ်ခရံာ်အဂီၢ် လၢအသလၣ်ထီၣ်ဝဲဒၣ်အစုခံခီန့ၣ်လီၤ. ဒီးဖဲန့ၣ်ဆၢကတီၢ်ခီဖျိလၢ ကၠိဖိသ့ၣ်တဖၣ်န့ၣ် အဝဲသ့ၣ်တဖၣ် တၢ်ဟးဂူာ်ဟးဂီၤကျါန့ၣ် အဝဲသ့ၣ်တဖၣ်ဃုက့ၤဝဲဒၣ် ဒီးဃုက့ၤဝဲဒၣ်ဒီးဖဲန့ၣ် တထံၣ်က့ၤဝဲ ကစၢ်ခရံာ်အတၢ်စိာ်ပျၢ်အဂီၢ်လၢအစုခံခီန့ၣ် အဝဲတထံၣ်ဝဲဒၣ်ဘၣ်. တထံၣ်ဝဲလၢၤဘၣ်. အဃိသတးဒီးဖဲန့ၣ်န့ၣ် လၢကစၢ်ခရံာ်အဂီၢ်လၢဘၣ်တၢ်စိာ်ပျၢ်အီၤအဖီခိၣ်န့ၣ် ဘၣ်တၢ်ကွဲးလီၤစ့ၢ်ကီးဝဲဒၣ်လံာ်ဖိလၢအမ့ၢ်ဝဲဒၣ် ဟဲဆူယအိၣ်န့ၣ်လီၤ. အဃိသတးဒီးဖဲန့ၣ် ပှၤကၠိဖိသ့ၣ်တဖၣ် ခီဖျိအဝဲသ့ၣ်တဖၣ်န့ၣ် တထံၣ်က့ၤဝဲကစၢ်ခရံာ်အစုခံခီလၢၤအဃိသတးဒီးအဝဲသ့ၣ်တဖၣ်န့ၣ် ဆီတလဲက့ၤဝဲဒၣ် အဲၣ်ဒိးဟ့ၣ်ဝဲတၢ်ပနီၣ်ဖိလၢကစၢ်ခရံာ်န့ၣ် အဝဲဘၣ်တူၢ်သံသးလၢပဝဲပှၤတၢ်ဒဲးဘးဖိသ့ၣ်တဖၣ်အဂီၢ် ဒီးအစုသ့ၣ်တဖၣ်အခီၣ်သ့ၣ်တဖၣ်န့ၣ် ဘၣ်တၢ်ပျၢ်ထီအီၤ. အဃိသတးဒီးဖဲန့ၣ်န့ၣ် ပှၤကၠိဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဆီတလဲက့ၤဝဲဒၣ် တၢ်ကတိၤဖိလၢအမ့ၢ်ဝဲဒၣ် ယဖးဒီးယနီၢ်ကစၢ်ဒၣ်ဝဲဒိးန့ၢ်ဘၣ်တၢ်ဂံၢ်တၢ်ဘါအသိးန့ၣ် သးအိၣ်ဒီးဟ့ၣ်ခီဟ့ၣ်နီၤက့ၤ ပဝဲယွၤပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. ဒီးတၢ်တၢတခါန့ၣ် အဝဲသ့ၣ်တဖၣ်ကွဲးက့ၤဝဲဒၣ်လၢ I have no hand, but your hand to do my work today. ယစုန့ၣ် တအိၣ်လၢၤဘၣ်ဆၣ်နာ်က့န့ၣ် နစုတဖၣ်န့ၣ် ကမၤယတၢ်မၤလၢတနံၤအံၤလီၤ. အန့ၣ်ယဖးဒီးကဲထီၣ်တၢ်ဂံၢ်တၢ်ဘါနီၢ်နီၢ်လီၤ. ဒီးတၢ်ခံခါတခါန့ၣ် I have no feet, but your feet to lead men on the way. ယခီၣ်တအိၣ်လၢၤဘၣ်, ဘၣ်ဆၣ်သနာ်က့န့ၣ် နခီၣ်တဖၣ်ကဆှၢ ဒီးကနဲၣ်က့ၤပှၤဂီၢ်မုၢ်လၢကျဲတီကျဲလိၤန့ၣ်လီၤ. ဒီးတၢ်သၢခါတခါန့ၣ် I have no tongue, but your tongue to tell men how I die. ယပျ့ၤတအိၣ်ဘၣ်, ဘၣ်ဆၣ်နပျ့ၤတဖၣ်န့ၣ် ကတဲက့ၤပှၤလၢယသံဒ်လဲၣ်အဂ့ၢ်န့ၣ်လီၤ. ဒီးတၢ်အကတၢၢ်ဖိတခါန့ၣ် I have no help, but your help to bring men to God's side. ယတၢ်မၤစၢၤတအိၣ်ဘၣ်ဆၣ် နတၢ်မၤစၢၤအံၤန့ၣ် ကဆှၢက့ၤဝဲဒၣ်ပှၤဂီၢ်မုၢ်ဆူ ယအိၣ်န့ၣ်လီၤ. အဃိသတးဒီး ပှၤကၠိဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ကွဲးက့ၤဝဲဒၣ် တၢ်ကတိၤဖိသ့ၣ်တဖၣ်အံၤ အဃိသတးဒီး ပဝဲသ့ၣ်တဖၣ် ကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢ ပဝဲပှၤ ယွၤအပှၤဂီၢ်မုၢ်လၢပမၤကစၢ်ယွၤအတၢ်မၤ သ့ၣ်တဖၣ်အဂီၢ်. အဃိသတးဒီးပဝဲသ့ၣ်တဖၣ်န့ၣ် ပဘၣ်သ့ၣ်ညါလၢကစၢ်ခရံာ်အနီၢ်ကစၢ်ဒၣ်ဝဲနာ်န့ၢ်ပှၤ ဒီးဟ့ၣ်တ့ၢ်ပှၤမူဒါလၢပဝဲသ့ၣ်တဖၣ်ပကဘၣ်မၤဝဲဒၣ် ဒ်ကစၢ်ခရံာ်တဲတ့ၢ်လံမုၢ်ကိၣ်, ပစုသ့ၣ်တဖၣ်န့ၣ် ဒ်သိးလၢပကမၤတၢ်, ဒီးပခီၣ်သ့ၣ်တဖၣ်န့ၣ် ကလဲၤတၢ်, ဒီးပပျံၤသ့ၣ်တဖၣ်န့ၣ် ကကတိၤတၢ်လၢကစၢ်ယွၤအဂီၢ်, ဒီးကကဲထီၣ်က့ၤတၢ်မၤစၢၤလၢပှၤအါဂၤအဂီၢ်, ဒီးပကဆှၢက့ၤဆူကစၢ်ယွၤအအိၣ်န့ၣ် မ့ၢ်ဝဲဒၣ် ကစၢ်ခရံာ်အတၢ်ဟ့ၣ်ထီၣ်က့ၤပှၤမူဒါလၢအခၢၣ်စးန့ၣ်လီၤ. အဃိသတးဒီး ဂီၤဒီးကတီၢ်နၣ်ရံၣ် ဒ်ပမၤလိတ့ၢ်ပတၢ်ဂ့ၢ်မိၢ်ပှၢ်ဖိလၢမုၢ်ကိၣ်စံးတ့ၢ်ပှၤလၢ လဲလိာ်သးဒီးမၤယွၤအတၢ်မၤတထံၣ်ဃီအသိးန့ၣ် ပသ့ၣ်ညါလၢပဝဲသ့ၣ်တဖၣ် တၢ်လဲလိာ်န့ၣ် မ့ၢ်ဒၣ်တၢ်တခါလၢ ပဝဲသ့ၣ်တဖၣ် ပဆီတလဲကွံာ်အီၤ ဒီးပမၤပှဲၤက့ၤအီၤလၢ တၢ်အသီတခါန့ၣ်လီၤ. အဃိသတးဒီးလၢတၢ်လဲလိာ်တခါအံၤအဖီခိၣ် တၢ်လၢပဆီတလဲက့ၤအီၤတခါန့ၣ် မ့တမ့ၢ်လၢအသီ, မ့တမ့ၢ်လၢတၢ်လၢတၢ်ပှဲၤဘၣ်ဒီး ပတဲအီၤလၢတၢ်လဲလိာ်သးတသ့ဘၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ပကဘၣ်လဲလိာ်ကွံာ် တၢ်န့ၣ် အဝဲ တၢ်လဲလိာ်အဖီခိၣ်န့ၣ် တၢ်အဆၢသ့ၣ်တဖၣ်လၢကဘၣ်ဟဲပိာ်ထွဲထီၣ်က့ၤဝဲဒၣ် တၢ်အသီန့ၣ် ကဘၣ်အိၣ်ဝဲဒၣ်သပှၢ်ကတၢၢ်န့ၣ်လီၤ. အဃိသတးဒီး ပဝဲလၢတၢ်လဲလိာ်အဖီခိၣ်န့ၣ် တၢ်လၢပထံၣ်ဖျါအီၤသ့အိၣ်အသိးန့ၣ် တၢ်လၢပတထံၣ်ဖျါအိၣ်. အဃိသတးဒီးဖဲကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ အဝဲအဲၣ်ဒိးမၢဝဲလၢပကဘၣ်ဆီတလဲကွံာ် ပဘၣ်လဲလိာ်ကွံာ် တၢ်လၢပတထံၣ်ဖျါအီၤလၢမ့ၢ်ဝဲဒၣ်ပနီၢ်သးတခါအံၤန့ၣ်လီၤ. အဃိသတးဒီးပဝဲသ့ၣ်တဖၣ်န့ၣ် လၢတၢ်မၤလိတဘျီညါအံၤ ပဒိးန့ၢ်စ့ၢ်ကီးက့ၤ တၢ်တခါလၢအမ့ၢ်ဝဲဒၣ် ပဝဲသ့ၣ်တဖၣ် ဒ်သိးပတၢ်အိၣ်မူပူၤန့ၣ် ပသးအိၣ်ဆီတလဲကွံာ်ပဟီၣ်ခိၣ်, ပသးအိၣ်ဆီတလဲကွံာ် တၢ် ပကတဲလဲၣ် ပဟံၣ်ပဃီအတၢ်ဖံးတၢ်မၤ ပဟံၣ်ပဃီအဘၢၣ်ကဝီၤသ့ၣ်တဖၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် ပဝဲသ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်ဆီတလဲဆိကွံာ်ပတၢ်အိၣ်မူန့ၣ်လီၤ. အဃိသတးဒီး ပဝဲသ့ၣ်တဖၣ် မ်ပကမ့ၢ်ပှၤသ့ၣ်တဖၣ်လၢပာ်ဒိၣ်သကိးကစၢ်ယွၤ, ဒီးပကပာ်ဒိၣ်သကိးကစၢ်ယွၤအတၢ်ဖံးတၢ်မၤ, ဒီးပကမ့ၢ်ပှၤသ့ၣ်တဖၣ်လၢ တၢ်လၢပကြၢးလဲလိာ်အီၤသ့ၣ်တဖၣ်န့ၣ် ပကလဲလိာ်အီၤ ဒီးပကမ့ၢ်ပှၤသ့ၣ်တဖၣ်လၢမၤကစၢ်ယွၤအတၢ်မၤတထံၣ်ဃီန့ၣ်တက့ၢ်. ဒီးပှၤကူၣ်ဘၣ်ကူၣ်သ့ Leo Buscaglia အဝဲနီၢ်ကစၢ်ဒၣ်ဝဲ တဲဝဲတၢ်ကတိၤဖိတခါန့ၣ် တၢ်လၤလၢအအိၣ်ဒီးနၤအံၤမ့ၢ်ယွၤအတၢ်ဟ့ၣ်လၢနဂီၢ်လီၤ. တၢ်လၢနမၤဃုာ်ဒီးနတၢ်လၤအံၤ မ့ၢ်နတၢ်ဟ့ၣ်ဆၢက့ၤကစၢ်ယွၤန့ၣ်လီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်ဖိကိးဒံနီၢ်ဂၤဒဲး ကစၢ်ယွၤဟ့ၣ်ပှၤတၢ်လၤဖိသ့ၣ်တဖၣ်, ဒီးတၢ်လၤဖိသ့ၣ်တဖၣ်န့ၣ် ပကလဲလိာ်က့ၤအီၤ, ဒီးပကမၤကစၢ်ယွၤအတၢ်မၤတထံၣ်ဃီ, ဒီးပကမ့ၢ်ပှၤသ့ၣ်တဖၣ်လၢပာ်ဖျါထီၣ်က့ၤ ပတၢ်ဟ့ၣ်ဆၢက့ၤကစၢ်ယွၤလၢအဂ့ၤန့ၣ် မ့ၢ်ဒၣ်ယနီၢ်ကစၢ်ဒၣ်ဝဲတၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး စံးဘျုးက့ၤ ပုၢ်ဒ့မုၣ် သရၣ်မုၣ်မူစ့ဖီဒိၣ်မး လၢမုၢ်တဂီၤအံၤ ဟ့ၣ်ခီဟ့ၣ်နီၤကစၢ်ကလုၢ်ကထါ ဒီးဒုးသ့ၣ်နီၣ်ထီၣ်က့ၤပှၤယွၤပှၤဂီၢ်မုၢ်ကိးဂၤဒဲး, မၤလီၤတံၢ်က့ၤန့ၢ်ပတၢ်အိၣ်မူလၢတနံၤညါအံၤ ပကဘၣ်အိၣ်မူလဲၤခီဖျိအီၤ, ဒီးယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ကမ့ၢ်တၢ်မူ ဒီးကမ့ၢ်တၢ်ဆိၣ်ဂ့ၤလၢပဝဲဒၣ်သ့ၣ်တဖၣ်အဂီၢ်လၢတၢ်အိၣ်မူ ခါဆူညါတုၤတၢ်လၢတၢ်ပှဲၤတစုန့ၣ်တက့ၢ်. ပစံးဘျုးဘၣ်သရၣ်မုၣ်ဒိၣ်မး ပဆၢဂ့ၤဆၢဝါအီၤလၢ မ်ကစၢ်ယွၤဆိၣ်ဂ့ၤနၤထူးထူးတီၤတီၤစ့ၢ်ကီးန့ၣ်တက့ၢ်. မုၢ်တဂီၤအံၤ ပှၤလၢကဘါထုကဖၣ်တၢ်ဒုး ကမ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ်အနီၢ်ကစၢ်ဒၣ်ဝဲလီၤ. ပတချုးလၢပလဲၤဒ်လၢတၢ်ထုကဖၣ်ဒံးဘၣ်န့ၣ်ဒီး တနံၤညါအံၤ ပကသ့ၣ်နီၣ်ထီၣ်က့ၤ လီၤဆီဒၣ်တၢ်ပတၢ်ရဲၣ်တၢ်ကျဲၤသ့ၣ်တဖၣ် ဒ်အမ့ၢ်မုၢ်အိၣ်ဘှံးနံၤအသိးန့ၣ်ဒီး တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤသ့ၣ်တဖၣ် ခဲအံၤမ့ၢ်ဂ့ၤ, 7 နၣ်ရံၣ်တၢ်ဘါမ့ၢ်ဂ့ၤ, အနၣ်ရံၣ် 10 မုၢ်ထူၣ်တၢ်ဘါမ့ၢ်ဂ့ၤ, ဒီးဟါ 4 နၣ်ရံၣ်တခီကျဲးစၢးကြၢးတၢ်ဘါမ့ၢ်ဂ့ၤ, ပဒိးအးလီၤဆိလၢကစၢ်အစုပူၤလီၤ. ပပလၢၢ်ဘၣ်စဲဃဲလၢပမ့ၢ်အးလီၤဆိတၢ်လၢကစၢ်အစုပူၤန့ၣ် တၢ်ခဲလၢာ်ခဲဆ့န့ၣ် လဲၤသးလၢအဂ့ၤအဝီ, ဘၣ်ဘျီးဘၣ်ဒါဘၣ်လီၤဘၣ်စး, အဃိဒီး အးလီၤဆိဒီးစံးဘျုးဆိကစၢ်ယွၤ, ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်, ပှၤလၢအလိၣ်ဘၣ် တၢ်ဘံၣ်တၢ်ဘၢသ့ၣ်တဖၣ်အဂီၢ်, ထံပကီၢ်, ဒီးခိၣ်နၢ်လၢတီခိၣ်ရိၣ်မဲတၢ်အဂီၢ်, ဒီးတၢ်အုၣ်အဂၤသ့ၣ်တဖၣ် သရၣ်ဒိၣ်သ့ၣ်ညါလၢပှဲၤလီၤ. ဃုာ်ဒီး တၢ် ပတဲလဲၣ်, ဃုာ်ဒီးပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်လၢအဒိၣ်အယိာ်သ့ၣ်တဖၣ်, ဒ်မ့ၢ်ပှၤလၢဖီၣ်လၢနီၢ်ခိ ဖီၣ်လၢသူၣ်လၢသးသ့ၣ်တဖၣ်, သူၣ်ကၢ်သးလီသ့ၣ်တဖၣ်, ပှၤလၢဘၣ်ကွၢ်ဆၢၣ်တၢ်ဘၣ်မိၣ်ဘၣ်မးသ့ၣ်တဖၣ်, ကစၢ်ယွၤကထွါကွံာ်န့ၢ်အမဲာ်ထံ, ဒီးကစၢ်ယွၤတၢ်ဆိၣ်ဂ့ၤသ့ၣ်တဖၣ်အံၤ ကမၤပှဲၤကဒါက့ၤတၢ်လီၤဖျဲၣ်လီၤဟိတၢ်လၢအလိၣ်ဒီးအဝဲဒၣ်သ့ၣ်တဖၣ်အဂီၢ်စ့ၢ်ကီး ပလိၣ်ဘၣ်တၢ်ထုကဖၣ်န့ၣ်လီၤ. ဒီးတချုးလၢပလဲၤလၢတၢ်ထုကဖၣ် ပကရူၢ်သကိး လံာ်ခံကနီၤတၢ်အဆၢဒိၣ် 7 အဆၢဖိ 14 လၢအမ့ၢ်ဝဲဒၣ်ပ dawn prayer ပာ်အီၤဒ်မ့ၢ် motto ဒီးပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢဝံၤဒီး ပဝဲဒၣ်ပကဟံးန့ၢ်တၢ်ဆၢကတီၢ်တစိၢ်ဖိ လၢတၢ်ထုကဖၣ်အဂီၢ်မ့ၢ်ဝံၤဒီး ပသရၣ်ဒိၣ်ဝဲဒၣ်နီၢ်ကစၢ်ကဘါထုကဖၣ်က့ၤတၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ဘါထုကဖၣ်သကိး ဃုာ်ဒီးပကစၢ်လၢအိၣ်လၢပၢ်စုထွဲ. အဘၣ်ပၢ်ဧၢ, မ်နမံၤဘၣ်တၢ်စံးထီၣ်ပတြၢၤအီၤ, ဒ်တနံၤညါအံၤ ကစၢ်သးဘိယွၤ ကတဲာ်ကတီၤဝဲဒၣ်မုၢ်တနံၤလၢအပှဲၤဒီးကစၢ်တၢ်ဆိၣ်ဂ့ၤ, ဒီးပစံးဘျုးယွၤဒိၣ်မးလၢပစးထီၣ်ဘၣ်ကစၢ်အမုၢ်တနံၤအံၤ, ဒီးကစၢ်သးဘိယွၤလၢဒုးသ့ၣ်နီၣ်ပှၤ လၢကစၢ်ယွၤအကလုၢ်ကထါလၢ တမ့ၢ်တၢ်ဆီတလဲလၢနီၢ်ခိဂီၢ်ဘၣ်. မ့မ့ၢ်တခီတနံၤညါအံၤ တၢ်ဆီလဲသး, တၢ်ဆီတလဲသး, ဒိၣ်ကတၢၢ် မူထွဲ မၤလၤကပီၤကစၢ်ယွၤ, ဒီးဒိးပၢဒိးဆှၢက့ၤပတၢ်မ့ၢ်တၢ်လၢကစၢ်ယွၤအဂီၢ်အဃိ, တၢ်ဘျုးဒိၣ်မးပဝဲသ့ၣ်တဖၣ်, မ့ၢ်လီၤတူာ်လီၤကာ်လၢတၢ်အါမံၤဘၣ်ဆၣ်တနံၤညါအံၤ ပှၤကညီကညီကဒဲကဒဲဒ်သိးပှၤလၢအမံၤအိၣ်ကွဲးသးလၢလံာ်စီဆှံသ့ၣ်တဖၣ် တမ့ၢ်ပှၤလၢပှၤပှဲၤဘၣ်. ဘၣ်ဆၣ်ပထံၣ်ဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ပီၢ်ယၢ်လီၤက့ၤသး, ဒီးနကလုၢ်ကထါစံးပှၤ ပှၤလၢအပီၢ်ယၢ်လီၤသးအသးထုကဖၣ်န့ၣ် ကစၢ်သးဘိယွၤတလဲၤကပာ်ဘၣ်. ဒီးပထံၣ်ဘၣ်တနီၤကစၢ်သးအၢၣ်လီၤက့ၤအသးလီၤတံၢ်လီၤဆဲး, ဒီးပထံၣ်ဘၣ်အဝဲသ့ၣ်ဟံးတၢ်အုၣ်က့ၤခီၣ်က့ၤတုၤဝဲဒၣ် ဒ်တနံၤကစၢ်ကထါဒုးနၢ်ပၢၢ်ပှၤအဃိ, ပဆီတလဲပနီၢ်ခိညီမး, နလဲၤလၢပှၤလၢအမၤတၢ်သ့ၣ်တဖၣ် ဘှီတၢ်သ့ၣ်တဖၣ် ဘှီနၤနက့ၢ်နဂီၤဟဲထီၣ်အမျိုးမျိုးလီၤ. ဘၣ်ဆၣ်တနံၤညါအံၤ တၢ်လၢသးန့ၣ် ပှၤဆီတလဲမ့ၢ်ဒၣ် ကစၢ်ယွၤကဘၣ်ပၢကဘၣ်ဆှၢပှၤအဃိန့ၣ်, ဆိၣ်ဂ့ၤဘၣ်တနံၤညါအံၤသရၣ်မုၣ်လၢဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါ, ဟ့ၣ်အီၤတၢ်ဂံၢ်တၢ်ဘါ, ဒ်မ့ၢ်ကစၢ်ဖိမုၣ်စီဆှံလၢလုၢ်ထီၣ်အသးလၢနၤအသိးန့ၣ်, ကဘၣ်ဆိၣ်ဂ့ၤဆိၣ်ဝါလၢတၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, လၢတၢ်ကူၣ်ထီၣ်ဖးလီၤမ့ၢ်ဂ့ၤ, ဒိၣ်ကတၢၢ်သးသမူတၢ်လဲၤဆူညါသ့ၣ်တဖၣ်လၢယွၤအလၤကပီၤဆိၣ်ဂ့ၤအီၤ ပၢပၢအီၤန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢပသရၣ်မုၣ်ခါရိၣ်ဖီအဝၤလၢအမ့ၢ်ဒၣ်ပပှ့ၤဒ့ခွါ Sunday, အဝဲဒၣ်စံးလီၤဘၣ်လၢတၢ်ဆါဟံၣ်ဂ့ၤဂ့ၤဘၣ်ဘၣ် လၢအဝဲဒၣ်လီၤတဲာ်လၢသ့ၣ်ခံ သးဖ့ၣ်နီၣ်သးဘၣ်ဆၣ်ခဲအံၤ စံးလီၤဘၣ်လၢတၢ်ဆါဟံၣ်ဂ့ၤဂ့ၤဘၣ်ဘၣ် ပှဲၤဒီးတၢ်အိၣ်ဆူၣ်အိၣ်ချ့လံအဃိတၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤ လၢလါတလါညါအံၤကိးဒ်နီၢ်ဂၤဒဲး ပာ်ဃုာ်ဒီးပသရၣ်ဟ့ၣ်သါ ဒ်န့ၣ်အသိးပာ်ဃုာ်ဒီးပသရၣ်မုၣ်မူခု ဒီးတကးဒံးဘၣ်မၤလ့ၤပထံ ဒီးတကးဒံးဘၣ်ကစၢ်သးဘိယွၤဧၢ ပအိၣ်ဒီးမၤတူမၤသ့ၣ်တဖၣ်မ့ၢ်ဂ့ၤ, ဒီးဒီပုၢ်ဝဲၢ်သ့ၣ်ဝ့ၢ် ဒီပုၢ်ဝဲၢ်သ့ၣ်တဖၣ်မ့ၢ်ဂ့ၤ, ဒီးတကးဒံးဘၣ်တဲတူမ့ၢ်ဂ့ၤ, နိၣ်ဘၢၣ်ကညီမ့ၢ်ဂ့ၤ, ဒီးကစၢ်သးဘိယွၤဧၢ ပသ့ၣ်နီၣ်ဘါထုကဖၣ်စ့ၢ်ကီး တလါညါအံၤပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်ကိးဒ်နီၢ်ဂၤဒဲး, ကစၢ်သးဘိယွၤဆိၣ်ဂ့ၤဝဲသ့ၣ် ကမ့ၢ်ပှၤလၢဘၣ်ဆိၣ်ဂ့ၤဆိၣ်ဝါ, ကမ့ၢ်ပှၤသ့ၣ်တဖၣ်လၢ ကစၢ်ယွၤအတၢ်စိတၢ်ကမီၤလီၤဘၣ်လၢအလိၤ, ဒီးအဝဲသ့ၣ် လဲၤမၤလၤကပီၤကစၢ်ယွၤ ဒီးစံးထီၣ်ပတြၢၤကစၢ်ယွၤအါအါ လၢအဝဲသ့ၣ်တဖၣ် ချုးန့ၢ်နံၤအိၣ်ဖျဲၣ်ဆၢက့ၤအလါအံၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤ တချုးလၢ ပဝဲသ့ၣ်တဖၣ် ပအးလီၤဒံး ပတၢ်ဃ့သကွံာ်ကညးသ့ၣ်တဖၣ် စံးဘျုးနၤဝံၤဒီး ပဝဲသ့ၣ်တဖၣ် ပဃ့ပျၢ်ကွံာ်ပတၢ်ဂံၢ်စၢ်ဘါစၢ်န့ၣ်လီၤ. တၢ်အၢလၢပတဆၢမၤဒီးပမၤဘၣ်အီၤ, ဆၢမၤတၢ်ဂ့ၤလၢအိၣ်ဒီးပှၤအံၤ ပတမၤဘၣ်အီၤ, ကစၢ်သးဘိယွၤဧၢ, တြူာ်ကွံာ်န့ၢ်ပှၤ ဒ်မုၢ်ထီၣ်ဒီးမုၢ်နုာ်ယံၤလိာ်အသး, ဒ်န့ၣ်အသိးကစၢ်သးဘိတနံၤအံၤပျဲနသးစီဆှံ မၤတၢ်မျးကယၤပှဲၤပှဲၤလၢပတၢ်ဃ့သကွံာ်ကညး မ်ပသုတဃ့ဘၣ်ပတၢ်သးလီသ့ၣ်တဖၣ်တဂ့ၤ, ပကဃ့ဘၣ်တၢ်ဘၣ်ကစၢ်ယွၤအသးအဂီၢ်မၤစၢၤန့ၣ်တက့ၢ်. ကစၢ်သးဘိယွၤဧၢ, ပအးလီၤ ထံကီၢ်တဘ့ၣ်အံၤ ဒ်လၢမူခိၣ်အသိး တၢ်ကမၤသးလၢထံကီၢ်တဘ့ၣ်အံၤအပူၤ ပနာ်သပှၢ်ကတၢၢ်, ကစၢ်ယွၤကပာ်လီၤန့ၢ်က့ၤခိၣ်နၢ်သ့ၣ်တဖၣ် လၢအဲၣ်ယွၤပျံၤယွၤ လၢကစၢ်ယွၤဃုထၢတမ့ၢ်ပဃုထၢလၢၤဘၣ် လၢထံကီၢ်တဘ့ၣ်ဒီး ကီၢ်ပယီၤကမ့ၢ်က့ၤလၢခရံာ်အဂီၢ်, ဒီးတကးဒံးဘၣ်ထံဖိကီၢ်ဖိသ့ၣ်တဖၣ်စ့ၢ်ကီး ကဒိးန့ၢ်က့ၤတၢ်ထူၣ်ဖျဲးလီၤဆီ တၢ်ပကိဝ့ၢ်သ့ၣ်တဖၣ်မ့ၢ်ဝ့ၢ်တကူၣ်မ့ၢ်ဂ့ၤ, တၢ်ကၠံ ဒ်န့ၣ်အသိးကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ဝ့ၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်ပာ်ဖျါထီၣ်တၢ်မ့ၢ်တၢ်တီ ဘၣ်သံဘၣ်ပှၢ်သ့ၣ်တဖၣ် ပဘါထုကဖၣ်လၢကစၢ်ကဒီဒၢအီၤတကးဒံးဘၣ် လၢတကပၤတၢ်ဒုးတၢ်ယၤလၢလဲၤခးတၢ်လၢကဘီယူၤမ့ၢ်ဂ့ၤ, လၢသုးမုၢ်ဒိၣ်သ့ၣ်တဖၣ်မ့ၢ်ဂ့ၤ စ့ၢ်ကီးဘါထုကဖၣ်သုးမုၢ်သံၣ်ဘိသ့ၣ်တဖၣ် လီၤဆီဒၣ်တၢ်ကစၢ်သးဘိယွၤဧၢ, ပှၤကလုာ်ပှၤကညီ ထံဖိကီၢ်ဖိသ့ၣ်တဖၣ်ဒ်ဘၣ်ဃ့ၢ် တၢ်ကီတၢ်ခဲအိၣ်အကလုာ်ကလုာ်ဘၣ်အိၣ်လၢပှၢ်လၢ်ကျါ, ဒီးကခီဆၢ ကခီထံခီကီၢ်လၢကီၢ်ဆၢစ့ၢ်ကီးတမ့ၢ်တၢ်လၢအမုာ်ဘၣ်. ဘၣ်ဆၣ်ကစၢ်သးဘိယွၤဧၢ, တနံၤညါအံၤတၢ်မံတမုာ်ဘၣ်ဆၣ် ပနာ်လၢကစၢ်ယွၤအဖိမုၣ်ဖိခွါလၢပာ်အလီၢ်လၢကစၢ်အစုသ့ၣ်တဖၣ် ကစၢ်ယွၤကဆှၢအီၤဒီးကထံၣ်ဘၣ်ယွၤအလၤကပီၤ, ဒီးကမ့ၢ်ပှၤသ့ၣ်တဖၣ်လၢ ကျဲလၢပနၢ်တပၢၢ်ကစၢ်ကအိးထီၣ်န့ၢ်ကျဲလၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ခိၣ်နၢ်လၢဒိၣ်ဟံးစိကမီၤသ့ၣ်တဖၣ် ကစၢ်သးဘိယွၤဧၢ, တၢ်ဆၢကတီၢ်ဖိလၢနဟ့ၣ်အီၤလၢတၢ်ပီၢ်ယၢ်လီၤအသးအံၤ, ကစၢ်သးဘိယွၤကမ့ၢ်ပှၤသ့ၣ်တဖၣ်လၢအိၣ်ဘၣ်ပာ်ဖျါထီၣ်က့ၤတၢ်ဘၣ်ကစၢ်ယွၤအသး, အဂ့ၢ်ဒ်လဲၣ် ကစၢ်ယွၤအဲၣ်ဝဲသ့ၣ်ကိးဂၤဒဲးလီၤ. အဃိကစၢ်သးလၢတၢ်စိတၢ်ကမီၤအဃိ, လၢလီၢ်ဆ့ၣ်နီၤအဃိ တၢ်ပၢတၢ်ပြးဒ်ကစၢ်သးဘိယွၤဧၢ, အဝဲသ့ၣ်တဖၣ်ကသ့ၣ်နီၣ်ပီၢ်ယၢ်လီၤက့ၤသးဒီးဆိၣ်ဂ့ၤပှၤလၢဘၣ်ဖီၣ်ဃာ်စၢဃာ်သ့ၣ်တဖၣ်, ပှၤလၢအဂဲၤဆၢထၢၣ်လၢတၢ်မ့ၢ်တၢ်တီဒီးဘၣ်နးဘၣ်ဖှီၣ်သ့ၣ်တဖၣ် ဘါထုကဖၣ်လၢအဝဲသ့ၣ်အဂီၢ်ကိးဂၤဒဲးစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ ပအဲၣ်ဒိးဘါထုကဖၣ်လၢပှၤဘၣ်ဆူးဘၣ်ဆါလၢပာ်ဖျါထီၣ်တၢ်ထုကဖၣ်သ့ၣ်တဖၣ်, လီၤဆီဒၣ်တၢ်ပဖုရှ့ၣ်ဝါ အဝဲဒၣ်ဘၣ်ထီၣ်တစးအံၤလၢ Westgate ဒီးတကးဒံးဘၣ်ကစၢ်သးတၢ်ဆူးတၢ်ဆါန့ၣ်မ့ၢ်ဒၣ်အသူၣ် cancer, တုၤလၢခိၣ်နူာ်ပူၤလံအဃိ ဘါထုကဖၣ်ဆၢဂ့ၤဆၢဝါအီၤလၢကစၢ်သးဘိနမၤသ့န့ၣ်လီၤ. တနံၤအံၤမတၤဂ့ၤမတၤဂ့ၤ, မၤတသ့ဆၢကတီၢ် ကစၢ်သးဘိပနာ်နၤလၢလၢပှဲၤပှဲၤလၢနမ့ၢ်ကစၢ် လၢအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤလၢပလၢ်ကွံာ်ပတၢ်သရူးမၤခဲလၢာ်ဒီးစိာ်ကွံာ်ပတၢ်ဆူးတၢ်ဆါကိးမံၤဒဲးအဃိန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်လၢကဲဒိၣ်ကစၢ်သးဘိ အဝဲဒၣ်က့ၤဘၣ်သးလၢ oxygen လီၤ. ဟ့ၣ်အဝဲစ့ၢ်ကီး throat cancer, ဟ့ၣ်အီၤတၢ်အံးတၢ်ဘါခီဖျိသးလၢနၤဆိၣ်ဂ့ၤအီၤန့ၣ်တက့ၢ်. ပဒီပုၢ်ဝဲၢ်မုၣ်ဟဲမုာ်ကစၢ်သးဘိယွၤဧၢ, ပသ့ၣ်ညါလၢအဝဲဒၣ်ဘၣ်ဆါအိၣ်ဝဲဒၣ်တလါလံ, ဟ့ၣ်အီၤတၢ်စိတၢ်ကမီၤဒီးကစၢ်သးဘိဆိကမိၣ်ကမၤဘျါက့ၤအီၤဒီးမၤပှဲၤက့ၤ အဝဲတၢ်ဂံၢ်တၢ်ဘါသ့ၣ်တဖၣ်လၢအလိၣ်ဒီးခဲလၢာ်ခဲဆ့န့ၣ်တက့ၢ်. ဒီးကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးပသရၣ်ဒိၣ်စၢ်လီၤလး မိၢ်စူးကွံာ်သး တနံၤအံၤ 9 နၣ်ရံၣ် ကဘၣ်တၢ်ပာ်လီၤဘါထုကဖၣ်လၢဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ်, ကစၢ်ကမၤပှဲၤက့ၤအဝဲသ့ၣ်တဖၣ်အတၢ်လီၤခဲလၢာ်ခဲဆ့အဂီၢ် မၤစၢၤဘၣ်န့ၣ်တက့ၢ်. ပသ့ၣ်နီၣ်ဘါထုကဖၣ်လီၤဆီဒၣ်တၢ်ကစၢ်သးဘိယွၤဧၢ, ခဲအံၤပှၤလၢအအိၣ်ဒီးနှလုံးရောဂါ သွေးတိုး ဆီးချို သ့ၣ်တဖၣ်, ဘါထုကဖၣ်လၢအဂီၢ်လီၤလီၤဆီဆီလီၤ. ကစၢ်သးအဝဲသ့ၣ်တဖၣ် ကဘၣ်အးလီၤသးဒၣ်ကိးမုၢ်နံၤလၢ ကစၢ်ယွၤအစုပူၤဒီးဘၣ်အူကသံၣ်ကသီလီၤ. အဃိဟ့ၣ်ဝဲသ့ၣ်တဖၣ်တၢ်ဂံၢ်တၢ်ဘါခီဖျိသးလၢနၤ, ဆိၣ်ဂ့ၤမၤစၢၤ auntie မုၢ်မုၢ် ကစၢ်သးဘိပသ့ၣ်ညါဘၣ်လၢအဝဲဒၣ်ခဲအံၤတၢ်ဘှံးသး, ဒီးပုၢ်ဒ့မုၣ်စ့ၢ်ကီးန့ၣ် က့ၤအီၤတၢ်ဂံၢ်တၢ်ဘါခီဖျိသးလၢနၤ, ဒီးမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်, ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပသရၣ်ဒိၣ်ယိၤသး, အဝဲဒၣ်ကစၢ်သး မ့ၢ်အိၣ်ဆူၣ်ဒ်ဟဲဘါယွၤလီၤ. ကစၢ်သးဘိအဝဲဒၣ်စံးဆၢသုးဆၢမၤတံာ်တာ်အီၤ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဆိၣ်ဂ့ၤပသရၣ်ဒိၣ်ပနၤဒိၣ်မ့ၢ်ဂ့ၤ, ဒ်န့ၣ်အသိးကစၢ်သရၣ်ဒိၣ်မၤကူမ့ၢ်ဂ့ၤ, အမိၢ်သရၣ်မုၣ်တၢ်ကထၢၣ်ထူထူမ့ၢ်ဂ့ၤ, ဒီးကစၢ်သးဘိဆိၣ်ဂ့ၤမၤစၢၤ သရၣ်မုၣ်အ့ဆိၣ်မ့ၢ်ဂ့ၤ, ညါစၢ်လၢအထူမိၢ်မ့ၢ်ဂ့ၤ, ဒီးတံတဝါလ့ပၢ်တံ အဲၣ်ကီၢ်မူပၢ်သ့ၣ်တဖၣ်ဆိၣ်ဂ့ၤဘၣ်အီၤ, ညါထူဝါ, ဒ်န့ၣ်အသိးကစၢ်သးဒီပုၢ်ဝဲၢ်တ့ၢ်တ့ၢ်နွဲၣ်, ဖံလါစ့ ဖု Reverend စီဘီသ့ၣ်တဖၣ်, ဒ်န့ၣ်အသိးဘါထုကဖၣ်စ့ၢ်ကီး ကစၢ်သးဘိနကဆိၣ်ဂ့ၤဒီပုၢ်ဝဲၢ်မူအ့ထူဝါမ့ၢ်ဂ့ၤ, ပှၤလၢအဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢ, အိၣ်ဒီးနှလုံးရောဂါသ့ၣ်တဖၣ်ခဲလၢာ်ခဲဆ့ ပအးလီၤလၢကစၢ်ယွၤအစုပူၤန့ၣ်လီၤ. တနံၤအံၤကမ့ၢ်နံၤသးခုလၢအဝဲသ့ၣ်တဖၣ်အဂီၢ် ကသးခုဘၣ်ဝဲဒၣ်လၢအတၢ်ဆူးတၢ်ဆါ သွေးတိုးတထီၣ်ဘၣ် သွေးအားနည်းတအိၣ်ဘၣ်, ဒီးမၤလၤကပီၤနၤ ဆူညါကွ့ၢ်ကွ့ၢ်အီၤ မၤစၢၤဘၣ်န့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢအကပာ်ဆါ ပဒီပုၢ်ဝဲၢ် Jenny ထူ အဝဲဒၣ်ဆိၣ်ဂ့ၤဘၣ်အီၤ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ကစၢ်သးဘိယွၤဧၢ မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်, ဒီးကစၢ်သးဘိယွၤဧၢ ဆိၣ်ဂ့ၤဘၣ်ပဒီပုၢ်ဝဲၢ်မုၣ် Miriam ဖိ အဝဲဒၣ်အစၢ်အံၤတၢ်ဆူးတၢ်ဆါ မၤဘျါက့ၤန့ၢ်အီၤ ပဒီပုၢ်ဝဲၢ်မုၣ်ဖိကစၢၢ်အဝၤ, အဝဲတၢ်ဆူးတၢ်ဆါစ့ၢ်ကီး မၤဘျါက့ၤန့ၢ်အီၤတကးဒီး ပဒီပုၢ်ဝဲၢ် မူဘျုးကစၢ်သး အဝဲဒၣ်ဘၣ်ဟဲဒီးတြီဝဲဒၣ်, ဘၣ်ဟဲဒီးဖၠါတဲာ်ဝဲဒၣ်အပှံာ်ဒီးကစၢ်သးဘိယွၤဧၢ ဘၣ်ဟံးန့ၢ်ဝဲဒၣ် biopsy အဃိ ကစၢ်ဘါထုကဖၣ်ကမ့ၢ်တၢ်စံးဆၢလၢအဂ့ၤ, တကးဒံးဘၣ်ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီးလၢပဝဲ ပဒီပုၢ်ဝဲၢ်သရၣ်စၢ်စံလၢဝဲၢ်မုၣ်, လဲၤထီၣ်တၢ်ဆါဟံၣ်စ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဒီးကစၢ်ကမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်ခဲလၢာ်ခဲဆ့ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤ ကစၢ်သးဘိယွၤဧၢ ပဘါထုကဖၣ်လီၤ. မၤစၢၤဘၣ်အဝဲသ့ၣ်တဖၣ် ဟ့ၣ်အီၤတၢ်စိတၢ်ကမီၤခီဖျိသးလၢနၤ, ဒ်န့ၣ်အသိးပဒီပုၢ်ဝဲၢ်မရံဒါ ကစၢ်သးဝဲဒၣ်မ့ၢ်အီၣ်ဆၣ်ဒီးဘီၣ်ဒီးလၢအသွံၣ်လီၤ. အဃိကစၢ်ဘါထုကဖၣ်လၢဝဲဒၣ် ကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်, ဖိမုၣ်ဆၢန့ၣ်သးမူလၢဘၣ်တြီအသွံၣ် ကနၣ်ဝဲလၢသွေးဖြူစှၤလီၤဖးဒိၣ်အဃိတၢ်ဘျုးလီၤ. ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ဖိဆံးဖိလၢအမ့ၢ်ဝဲဒၣ် အဲၣ်ဆၢမူအဝဲဒၣ်ကစၢ်ဘၣ်ကွၢ်ဆၢၣ်မဲာ်ဒီးလ့ပနၤ ဘါထုကဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ် ကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢ ကစၢ်သးဘိအိၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ပဒီပုၢ်ဝဲၢ်လၢဘၣ်သ့ကလံၤသ့ၣ်တဖၣ်စ့ၢ်ကီး ပအးလီၤလၢကစၢ်အစုပူၤလီၤ. ပဝဲသ့ၣ်တဖၣ်ပအိၣ်ဘၣ်မုာ်မုာ်ခုၣ်ခုၣ်လီၤ. သ့ၣ်တနွံခံဘျီခံဘျီဘၣ်သ့ကလံၤ, သ့ၣ်သ့ၣ်ခိၣ်မူဒံးဂီၢ်မ့ၢ်ဂ့ၤ, ပဒီပုၢ်ဒ့မုၣ်ဆံးစၢ်ဖီမ့ၢ်ဂ့ၤ, တကးဒံးဘၣ်ကစၢ်သးဘိယွၤဧၢ ပဒီပုၢ်ဝဲၢ်ရှဝ့နၤအဂီၢ်မ့ၢ်ဂ့ၤ, ဒီးတကးဒံးဘၣ်ဖံစ့ဂီၢ်မ့ၢ်ဂ့ၤ, တကးဒံးဘၣ်ကစၢ်သးဘိယွၤ ပတံၤန့ၣ်ဘျုးဒုးကစၢ်ဘျုးဖှိၣ်ဝဲဒၣ်ဒိးန့ၢ်ကလဲာ်အသီလံအဃိတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်, တနံၤအံၤပအိၣ်ဒီးတၢ်မုၢ်လၢ်လၢလၢပှဲၤပှဲၤဒၣ်ထဲကစၢ်တဂၤမၤဝဲဒၣ်သ့န့ၣ်လီၤ. ပဒီပုၢ်ဝဲၢ်တနီၤအဝဲသ့ၣ်တဖၣ်ဘၣ်အိၣ်ဝဲဒၣ် cancer အကသံၣ်, ဘျါက့ၤလံဘၣ်ဆၣ်ဘၣ်ဟံးဒံး treatment, သရၣ်မုၣ်အါမုၢ်မ့ၢ်ဂ့ၤ, ပတံၤကီၢ်လါမ့ၢ်ဂ့ၤ, ဒီးမၤတၢ်ယိာ်နံၤပနၢ်လၢကးသးမံ ကစၢ်သးတၢ်ခဲလၢာ်ကဘျါက့ၤဝဲဒၣ်အဃိန့ၣ်လီၤ. ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်ပဒီပုၢ်ဝဲၢ်လၢဘၣ်တြီ chemo သ့ၣ်တဖၣ်, လီၤဆီဒၣ်တၢ် ပဖိဆံးအဲၣ် အဲၣ်စ့ထူအမိၢ် ကစၢ်သးဘိယွၤဧၢ, အဝဲဒၣ်ဘၣ်တြီဝဲဒၣ်ကံၢ်မိၢ် တမ့ၢ်ဒ်ပှၤစူၢ်က့ၤနာ်က့ၤနၤဘၣ်. ဒ်န့ၣ်အသိးသရၣ်မုၣ်မုၢ်တြီၢ်မ့ၢ်ဂ့ၤ, သရၣ်ဒိၣ်ထံမူဖိမုၣ်အဆံးမ့ၢ်ဂ့ၤ, ဒီးတကးဒံးဘၣ်ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်, ပဒီပုၢ်ဝဲၢ်ကိၣ်ဆၣ်ပၢဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါ ဒ်န့ၣ်အသိးပတံၤသရၣ် မ့ၢ်ဆွ့အဂီၢ်မ့ၢ်ဂ့ၤ, ဒီးတကးဒံးဘၣ် ပသ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါဘၣ်စ့ၢ်ကီးပတံၤသ့ၣ်ခိၣ်မဲာ်သၣ်အဂီၢ်မ့ၢ်ဂ့ၤ, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့ ပအးလီၤလၢကစၢ်အစုပူၤလီၤ. ဆိၣ်ဂ့ၤဘၣ်ပဒီပုၢ်ဝဲၢ် လါပှဲၤဖီ ဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနကပာ်ဆူၣ်ထီၣ်သးဒီးကပှဲၤဒီးတၢ်ဂံၢ်တၢ်ဘါစ့ၢ်ကီး မၤစၢၤဘၣ်န့ၣ်တက့ၢ်. ဘါထုကဖၣ်လီၤလီၤဆီဆီလၢပတံၤသကိးဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး ကလံၤမၤတံာ်တာ်အီၤသ့ၣ်တဖၣ် ပဟ့ၣ်လၢကစၢ်ယွၤခဲလၢာ်လီၤ. ဆိၣ်ဂ့ၤဘၣ်ခိၣ်ဖီအဖု ကစၢ်သးဝဲဒုးဟီၣ်နံၤအနံၤလီၤ. နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ သရၣ်မုၣ်အဲၣ်မူဆဲးအပၢ်, ဒ်န့ၣ်အသိးကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လၢပတံၤအဲၣ်လဝါအဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်ညါ design ထူမိၢ် ပနၢ်ဟူလၢအဝဲဒၣ် အီၣ်မ့ၤဖိနုာ်ထီၣ်တစဲး ဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ တကိၢ်လိာ်မိၢ်ကစၢ်အဘျုးအဖှိၣ် အဝဲဒၣ်လဲၤထီၣ်က့ၤလီၤ ကိးညါဖးဒိၣ်လံအဃိ ပစံးဘျုးကစၢ်ယွၤ ဘါထုကဖၣ်ပဒီပုၢ်ဝဲၢ်ဖီနၢမူအဂီၢ်မ့ၢ်ဂ့ၤ, ဒ်န့ၣ်အသိးပဝဲၢ်ခွါကဲကဲလၢဝဲဒၣ် ခိၣ်နူာ်ကစၢ်အသွံၣ်ကၠီသ့ၣ်တဖၣ် ပံးဒီးကစၢ်ဘၣ်ဟးဒံးဒၣ်လၢစဲးဖီကဟၣ်တၢ်မၤစၢၤမ့ၢ်ဂ့ၤ, ဒီးကစၢ်သးဘိယွၤဧၢ, သ့ၣ်နီၣ်ဘါထုအတံၤသကိးဖးဝ့ၢ်ဖိအဂီၢ်မ့ၢ်ဂ့ၤ, မၤဘီလ့ၣ်အဂီၢ်သ့ၣ်တဖၣ်, လၢကစၢ်သးတၢ်သ့ၣ်တဖၣ်အံၤ ပမၤတသ့ဘၣ်. ပမၤတသ့အဃိ ပကိးထီၣ်လၢကစၢ်ယွၤကိးမုၢ်နံၤန့ၣ် မ့ၢ်လၢပဝဲသ့ၣ်တဖၣ် ပမုၢ်လၢ်တၢ်လၢကစၢ်လၢလၢပှဲၤပှဲၤလၢ ပှၤလွံၢ်ဂၤလၢဟဲယီၢ်ဝဲဒၣ် ပှၤသံတခီပၤလၢကစၢ်ခရံာ်အမဲာ်ညါ ကစၢ်ခရံာ်ထံၣ်အတၢ်နာ်ဒီး ဒုးဂဲၤဆၢထၢၣ်က့ၤအီၤဒီးဘျါက့ၤဝဲတကီၢ်ခါအသိးန့ၣ် တနံၤအံၤကစၢ်သးဘိယွၤဧၢ, ပသးအိၣ်သပှၢ်ပှၢ် လၢကစၢ်ဖိမုၣ်ဖိခွါသ့ၣ်တဖၣ်အံၤကဘျါက့ၤအဂီၢ်န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး ထံကီၢ်တၢ်ဆီၣ်သနံးလၢနုၢ် CDM သ့ၣ်တဖၣ်မ့ၢ်ဂ့ၤ, ပှၤလၢမၤပဒိၣ်တၢ်ဖံးတၢ်မၤ NGO တၢ်ဖံးတၢ်မၤ company တၢ်ဖံးတၢ်မၤ လၢတၢ်ဆါဟံၣ်တၢ်ဖံးတၢ်မၤ ဒီးလၢလံာ်မ့ၣ်အူတၢ်ဖံးတၢ်မၤသနၢၣ်ခဲလၢာ်ခဲဆ့ တၢ်ကူၣ်ဘၣ်ကူၣ်သ့ဝဲၤကျိၤသ့ၣ်တဖၣ် ဆိၣ်ဂ့ၤဘၣ်အဝဲသ့ၣ်. ဒ်န့ၣ်အသိးဘါထုကဖၣ်စ့ၢ်ကီး ကစၢ်သးဘိယွၤဧၢ, တၢ်အိၣ်ဖှိၣ်ဖိသ့ၣ်တဖၣ် တၢ်ဖံးအီၣ်မၤအီၣ်လၢအမ့ၢ်သ့ၣ်ဝၣ်ကဆီတၢ်ဖံးတၢ်မၤမ့ၢ်ဂ့ၤ, တနီၤကစၢ်သးဘိယွၤဧၢ, မၤဆီၣ်ကရၢတၢ်ဖံးတၢ်မၤ ဒီးတနီၤကစၢ်သးဘိ ထူစံးမၤဝဲသ့ၣ်တဖၣ် ဆိၣ်ဂ့ၤအဝဲသ့ၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒိၣ်ကတၢၢ် ကစၢ်သးဘိဘါထုကဖၣ်စ့ၢ်ကီး ကစၢ်ဖိမုၣ်ဖိခွါသ့ၣ်တဖၣ်လၢ စိာ်တၢ်သးခုကစီၣ်တနံၤအံၤ ဒ်ကစၢ်ကထါသိၣ်လိပဝဲသ့ၣ်တဖၣ် ပှၤမၤတၢ်သးခုကစီၣ် အဂ့ၢ်ဒ်အံၤ မ့ၢ်မူဒါဖးဒိၣ်တခါလၢကစၢ်ယွၤဟ့ၣ်ပှၤ လၢပကဘၣ်ဒုးကဲထီၣ်ဒၣ်ပှၤကိးကလုာ်ဒဲး, ပှၤကိးကလုာ်ဒဲးဟီၣ်ခိၣ်တဘ့ၣ် မ့ၢ်ဝဲသးခုကစီၣ် မ့ၢ်ဝဲမၤကတၢၢ်လီၤအဃိ ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤပှၤလၢဟ့ၣ်လီၤသးလၢတၢ်မၢလီၤသ့ၣ်တဖၣ်, ဒီးဒ်န့ၣ်အသိး ခရံာ်တၢ်အိၣ်ဖှိၣ်တဖုအိၣ်ဒီးတၢ်မၢလီၤခံတီၤ ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး သရၣ်တလိၣ်ဝါဒီးသရၣ်မုၣ်စံၣ်စ့ၣ်သ့ ဟံၣ်ဖိဃီဖိဒီးဖိခွါဖိ, ဒ်န့ၣ်အသိး ဆိၣ်ဂ့ၤမၤစၢၤသရၣ်မုၣ်လါပှဲၤထူ ဒီးသရၣ်ဘံယၤမ့ၢ်ဒီးဟံၣ်ဖိဃီဖိဒီးဒိၣ်ကတၢၢ် ပနုာ်လၢ်သပှၢ်ကတၢၢ်မုၢ်တနံၤ, တၢ်မၢလီၤသ့ၣ်တဖၣ်အံၤ ကကဲထီၣ်က့ၤ ခရံာ်တၢ်အိၣ်ဖှိၣ်သ့ၣ်တဖၣ်လၢမၤလၤကပီၤကစၢ်ယွၤဒိၣ်ဒိၣ်မုၢ်မုၢ် တကးဒံးဘၣ်ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ခိၣ်နၢ်လၢခွ့ဆၢၣ်သ့ၣ်တဖၣ်မ့ၢ် MBC MCC ကိးဂၤဒဲးကဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးလံာ်စီဆှံကၠိသ့ၣ်တဖၣ်စ့ၢ်ကီး ကအိၣ်ထီၣ်က့ၤဒီးတီကၠိသ့ၣ်တဖၣ် ဖိသၣ်သ့ၣ်တဖၣ် ကမၤလိဘၣ်တၢ်မ့ၢ်တၢ်တီတၢ်မၤလိနီၢ်နီၢ် ကၠိကအိးထီၣ်က့ၤသးအီၤဘါထုကဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပုၢ်သ့ၣ်တဖၣ်လၢကတဲာ်ကတီၤသးလၢကထီၣ်လံာ်စီဆှံကၠိတနံၤအံၤ ပုၢ်သ့ၣ်ခွါ သရၣ်လၢဒိၣ်ထူမ့ၢ်ဂ့ၤ, ပုၢ်ဒ့မုၣ်သရၣ်မုၣ်ကၠူနိၣ်မ့ၢ်ဂ့ၤ, ပုၢ်ဒ့ခွါသရၣ်ပျီလါသ့ၣ်တဖၣ်မ့ၢ်ဂ့ၤ, ကစၢ်သးဝဲသ့ၣ်ကဘၣ်နုာ် entrance exam ဘူးဒီးလံ, ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ကကတဲာ်ကတီၤသးဂ့ၤဘၣ်ဘၣ် အိၣ်ဆူၣ်အိၣ်ချ့ဒီးမၤလၤကပီၤဘၣ်နၤအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်တနံၤညါအံၤ ပအးလီၤ ကစၢ်ဖိမုၣ်ဖိခွါသ့ၣ်တဖၣ် လၢဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါသ့ၣ်တဖၣ်လံမ့ၢ်ဂ့ၤ, ကဘၣ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါလၢနကကတိၤတၢ်ဒီးနပှၤဂီၢ်မုၢ်သ့ၣ်တဖၣ် တဂၤဘၣ်တဂၤ ဖှူအီၤလၢနစိနကမီၤ, ဒီးနကကတိၤတၢ်ဒီးပဝဲသ့ၣ်တဖၣ် ယွၤပှၤဂီၢ်မုၢ်သ့ၣ်တဖၣ် ခီဖျိလၢကစၢ်သးစီဆှံဒုးနၢ်ပၢၢ်ပှၤကစၢ်အတၢ်မ့ၢ်တၢ် ဒီးပကလဲၤတၢ်လၢကစၢ်သးတၢ်ဂံၢ်တၢ်ဘါအီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်သူၣ်စၢ်သးဘီၣ်လၢဘၣ်တၢ်စၢဃာ်လၢတၢ်အီၣ်တၢ်အီမ့ၢ်ဂ့ၤ, လၢတၢ်မုာ်ဖံးမုာ်ညၣ်မ့ၢ်ဂ့ၤ, လၢတၢ်တၤကျိၣ်တၢ်စ့သ့ၣ်တဖၣ်ခဲလၢာ်ခဲဆ့, ဆိၣ်ဂ့ၤဒီးမၤထူၣ်ဖျဲးက့ၤအဝဲသ့ၣ်တဖၣ် ဒီးတနံၤညါအံၤကမ့ၢ်ဒၣ်တၢ်ဆီတလဲနီၢ်နီၢ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. တနံၤအံၤပှၤလၢဟ့ၣ်လုၢ်ထီၣ်တၢ်လၢ်သ့ၣ်တဖၣ်လၢမ့ၢ်ဒၣ်တၢ်လၢ်စုာ်စုာ်လၢတၢ်ဒ့တၢ်အူမ့ၢ်ဂ့ၤ, လၢပကွၢ်စဲးဖီကဟၣ်ဒိတၢ်အဂီၢ်အဒိၣ်ကတၢၢ်, တနံၤအံၤပုၢ်ဒ့ခွါသရၣ်ဟ့ၣ်သါလၢပလီၢ်ဆ့ၣ်နီၤမ့ၢ် ပုၢ်ဒ့မုၣ်သရၣ်မုၣ်လၢ ဟ့ၣ်ခီဟ့ၣ်နီၤကစၢ်ကလုၢ်ကထါဒီးယွၤပှၤမုၢ်လၢအိၣ်လၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲး, ဆိၣ်ဂ့ၤဘၣ်အဝဲသ့ၣ်ကအိၣ်ဆူၣ်အိၣ်ချ့မၤပှဲၤအတၢ်လိၣ်သ့ၣ်တဖၣ်လီၤဆီ တၢ်အိၣ်ဖှိၣ်ပှၤပလီၢ်ဆ့ၣ်နီၤ တၢ်ကစၢ်သးဘိယွၤဧၢ နကဟ့ၣ်အီၤတၢ်ဂံၢ်တၢ်ဘါဝဲဒၣ်အဆံၣ်သဲဆံၣ်ဖိမၤတံာ်တာ်အီၤတဆံးတက့ၢ်. ပဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပကွၢ်ထီၣ်တၢ်သးကညီၤဆူနၤ, ဆိပာ်ကစၢ်ဖိမုၣ်ဖိခွါသ့ၣ်တဖၣ်လၢစုဆၢဆါခီၣ်ဆၢဆါကိးဂၤဒဲး ဖဲလၢနၤစ့ၢ်ကီးန့ၣ်လီၤ. ဒ်န့ၣ်အသိး ဆိမၤစၢၤအဖုတၢ်အိၣ်ဖှိၣ်သရၣ်ဒိၣ်တၢ်ယုၢ်ယီၢ်ဟ့ၣ်အီၤတၢ်ဂံၢ်တၢ်ဘါ, ဆိဒီးမၤစၢၤအဖုဖိကစၢၢ်ပၢ်မ့ၢ်ဂ့ၤ, ကစၢ်သးဘိဆိဘၣ်ဖံမ့ၢ်ရံ, ဖံတီကလုၢ်ထူဖံ, ဒ်န့ၣ်အသိး ကီကၠံအပၢ် ဖံဆါသ့ၣ်တဖၣ် ဆိၣ်ဂ့ၤအီၤဟ့ၣ်အီၤတၢ်ဂံၢ်တၢ်ဘါ, ဆိဘၣ်ဖီစီဖံမ့ၢ်ဂ့ၤ, ကစၢ်သးဘိဆိဒီးမၤစၢၤဘၣ်ဖံအ့ဖြ့ၣ်မိၢ်မ့ၢ်ဂ့ၤ, ဖုသ့ၣ်ခိၣ်ပိာ်လါဟဲ ဒူၣ်ဖိထၢဖိသ့ၣ်တဖၣ်စ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤလီၤဆီဒၣ်တၢ် ကစၢ်သးဘိယွၤဧၢ, တၢ်ဖံးတၢ်မၤဒီးတၢ်မၢလီၤသ့ၣ်တဖၣ်လၢအဝဲသ့ၣ်မၤသကိးတၢ်မ့ၢ်ဂ့ၤ, ဒ်န့ၣ်အသိးဆိဒီးမၤစၢၤဘၣ်စ့ၢ်ကီးဒ်ဖံအ့ဖြ့ၣ်မိၢ်, ဒီးတကးဒံးဘၣ်ကစၢ်သးဘိယွၤဧၢ, ဆိမၤစၢၤဘၣ်စ့ၢ်ကီး ပဖုသၣ်ရ့ၣ်ဘီပၢ်, ဒ်န့ၣ်အသိးတီကလုၢ်ထူဖံ ကစၢ်သးဘိဆိမၤစၢၤဘၣ်အီၤ, ဟ့ၣ်မၤစၢၤဘၣ် ဆိမၤစၢၤဘၣ်စ့ၢ်ကီးဒ် ပ ဖံအ့မလ့ၣ်ဖံ ဒ်န့ၣ်အသိးကစၢ်သးဘိယွၤဧၢ, ဖံအ့မလ့ၣ်မိၢ်ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒ်န့ၣ်အသိးတံၤသကိးဖးလ့ မံၤပှၢ်ပိာ်မုၣ်ဆိၣ်ဂ့ၤဘၣ်အီၤစ့ၢ်ကီးန့ၣ်တက့ၢ်. ကစၢ်သးဘိဆိမၤစၢၤဖံခါရံၣ်ဖိမ့ၢ် ဖံမုၢ်ဝါသ့ၣ်တဖၣ်မ့ၢ်ဂ့ၤ, ဖု Reverend စီၤဘီ ဒီးတကးဒံးဘၣ်ကစၢ်သးဘိယွၤဧၢ, ဆိဒီးမၤစၢၤဘၣ်စ့ၢ်ကီးဒ် ပဖံမုၢ်မုၢ်ဝါသ့ၣ်တဖၣ် ဒီးအဒိၣ်ကတၢၢ်ဖံထူဂ့ၤ ဟ့ၣ်တၢ်ဂံၢ်တၢ်ဘါ ခီဖျိသးလၢနၤ, ဟံၣ်ဖိဃီဖိလၢအိၣ်ဒီး ဖိတဆါလံၤတဆါလၢဘၣ်တၢ်အံးထွဲကွၢ်ထွဲဒီးတအိၣ်ဘၣ်ဒ်သိးဒ်အမ့ၢ်ဝဲဒၣ် ဒီပုၢ်ဝဲၢ်သးမုာ်လၢကီၢ်အီစထြ့လယါ ကစၢ်သးဘိနကဆိၣ်ဂ့ၤဘၣ်အဝဲသ့ၣ်, ဒီမါဝၤဒီးအဖိလွံၢ်ဂၤတအိၣ်ဘၣ်ဒ်သိးသိးကအိၣ်ခံနံၣ်ဃၣ်ဃၣ်လံ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်, ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ် ဒီးအးလီၤတၢ်ခဲလၢာ်ဆူနၤ, ဒီးတနံၤအံၤပဒီပုၢ်ဝဲၢ်သ့ၣ်တဖၣ် လၢလိၣ်ဘၣ်တၢ်ဃ့သကွံာ်ညါဒီး ပသးပ့ၤနီၣ်အီၤမ့ၢ်အိၣ်ဒၣ်လဲာ် ကစၢ်သးဘိယွၤဧၢ, နကဆိၣ်ဂ့ၤမၤပှဲၤက့ၤ အဝဲသ့ၣ်တဖၣ်အတၢ်လိၣ်ကိးဒ်နီၢ်ဂၤဒဲး တကးဒံးဘၣ်ကစၢ်သးဘိယွၤဧၢ, ဆိၣ်ဂ့ၤဘၣ်တနံၤအံၤ ပဝဲလၢအိၣ်လၢကစၢ်ခီၣ်ထံးမဲာ်ညါ ကိးဒ်နီၢ်ဂၤဒဲး တၢ်လိၣ်ဒီးပဟံၣ်ဖိဃီဖိ, တၢ်လိၣ်ဒီးပနီၢ်ကစၢ်, တၢ်လိၣ်ဒီးပဒ့ၣ်ကိၣ်ကမၣ်ဂီၤသ့ၣ်တဖၣ်မ့ၢ်ဂ့ၤ, ပတၢ်ဝံတၢ်ယိးခဲလၢာ်မ့ၢ်ဂ့ၤ, ပအးလီၤဒီးလုၢ်ထီၣ်လၢကစၢ်ယွၤအအိၣ်, တမ့ၢ်လၢပဂ့ၤပဝါဘၣ်. ပမ့ၢ်ဂ့ၤပဝါစ့ၢ်ကီးကစၢ်သး ပတကြၢးဒံးဒၣ်ဒီးနတၢ်ဆိၣ်ဂ့ၤဘၣ်အဂ့ၢ်ဒ်လဲၣ် ပတလၢပှဲၤဘၣ်. တနံၤအံၤတၢ်ခဲလၢာ်မ့ၢ်ဒၣ်လၢကစၢ်ယွၤအတၢ်မၤန့ၢ်ပှၤ, အဃိကစၢ်သးဘိဆိၣ်ဂ့ၤမၤပှဲၤက့ၤတၢ်ဃ့သကွံာ်ညါ အါန့ၢ်ဒံးတၢ်လၢပဃ့, ဂ့ၤန့ၢ်ဒံးတၢ်လၢပကိးထီၣ်, ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မ့ၢ်တြူာ်ကွံာ်ပတၢ်ဂံၢ်စၢ်ဘါစၢ်, ဒီးမၤပှဲၤက့ၤပှၤလၢနဘျုးတဖှိၣ်တခီတၢၢ် လၢခရံာ်အမံၤဘါထုကဖၣ်လုၢ်ထီၣ်ဟ့ၣ်လီၤအးလီၤတၢ်ခဲလၢာ်လၢယွၤအလၤကပီၤလီၤတၢ်အဲၣ်ပၢ်မူစီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤဂၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသးခုချ့ထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ပဝံသးစူၤဂဲၤဆၢထၢၣ်သကိး. မ်ယွၤဆိၣ်ဂ့ၤက့ၤယွၤအပှၤဂီၢ်မုၢ်သ့ၣ်တဖၣ်လၢဟဲဒီးလုၢ်ထီၣ်အသး, ဒီးပာ်ထီၣ်တၢ်ဝံတၢ်ယိးကိးဒ်နီၢ်ဂၤဒဲးလၢဃ့ထီၣ်သ့မ့ၢ်တဂ့ၤ, ဃ့ထီၣ်တသ့သ့ၣ်တဖၣ်လၢပှၤအါဂၤအမဲာ်ညါ လၢအဝဲသ့ၣ်သ့ၣ်ညါဝဲဒၣ်ဒီးကစၢ်ယွၤခံဂၤလီၤန့ၣ်, ကစၢ်သးဘိယွၤဆိၣ်ဂ့ၤဒီးပျၢ်က့ၤယွၤအပှၤဂီၢ်မုၢ်သ့ၣ်တဖၣ်အတၢ်ဂံၢ်စၢ်ဘါစၢ်ခဲလၢာ် ဒီးမၤပှဲၤက့ၤအဝဲသ့ၣ်တဖၣ်အတၢ်လိၣ် ဒီးတနံၤညါအံၤ ကစၢ်ဖိမုၣ်ဖိခွါလၢဆှၢပှၤလၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲး, ပအးလီၤဆိစ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ် လၢတနံၤညါအံၤကဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါ အဒိၣ်ကတၢၢ်ကစၢ်သးကျၢၢ်ဘၢပှၤဒီးမၤလၢၤပှၤလၢနတၢ်အဲၣ်, ဒီးလဲၤတၢ်လၢပမဲာ်ညါပကပိာ်ကစၢ်ခံဒ်ကစၢ်အိၣ်ဒီးတၢ်အၢၣ်လီၤလၢ အမ့ၢ်ကစၢ်လၢအဆှၢပှၤဒ်ပှၤကွၢ်သိအသိး, တနံၤညါအံၤပကျၢၢ်ဘၢပတၢ်အိၣ်မူလၢကစၢ်ယွၤအဘျုးအဖှိၣ်, ဒီးကျၢၢ်တံၢ်ပတၢ်ထုကဖၣ်သ့ၣ်တဖၣ်ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. တၢ်အဲၣ်ပၢ်မူစီဆှံယွၤဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤ, တၢ်စိတၢ်ကမီၤတၢ်လၢတၢ်ပှဲၤအံၤ, ကလီၤဘၣ်လၢကစၢ်ဖိမုၣ်ဖိခွါကိးဒ်နီၢ်ဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ် မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးထူထူတီတီန့ၣ်တက့ၢ်.